Hello hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. အသီတနံၤ တနံၤညါအံၤ 29 သီ လါ August 2024 ဟါလီၤခီ တၢ်ကစီၣ်ခံဘိတဘိ ကတဲတၢ်ဒုးတၢ်ယၤလၢ Ukraine Russia တၢ်ဒုးလၢ ပြဿနာလၢ Europe ဒီးတဟါညါအံၤ မၤန့ၢ်တၢ်ကစီၣ် original အလံာ်ကသ့ၣ်တဖၣ် ယကပာ်လီၤယိၤဆူတၢ်ဂီၤမူအဖီလာ် description box အပူၤန့ၣ် ပှၤလၢမ့ၢ်အဲၣ်ဒိးလဲၤဆဲးကွၢ်ဆဲးကွၢ်ဝဲတၢ်သ့န့ၣ်လီၤ. တၢ်ဂ့ၢ်တဟါညါအံၤ ဘၣ်ဃးဝဲဒၣ်လၢ Ukraine အတၢ်ဒုးဒီး Russia န့ၣ် ဘၣ်ထွဲလီၤအသး တၢ်ဂ့ၢ်အိၣ်ဝဲဒၣ်တဘျုးထံၣ်လၢပကတဲနီၣ်လိာ်သးနီၤ. Ukraine စးထီၣ်သူဝဲဒၣ်ကဘီယူၤ F-16 လၢအမဲရကၤတၢ်န့ၣ် စးထီၣ်သူဝဲဒၣ်ဖဲမဟါကအုမုၢ်ဟးထီၣ် Russia ခးတပျုာ်တၢ်ဒီး အကဘီယူၤ F-16 လီၤတဲာ်ဝဲဒၣ်တဘ့ၣ်အဂ့ၢ် ဒီး ပကတဲသကိးဝဲဒၣ် nuclear တၢ်ဂ့ၢ် ခီဖျိသးလၢခဲကဲန့ၣ် Russia ဟဲက့ၤတဲကဒါဒီးဝဲဒၣ် nuclear ဟဲက့ၤမၤပျံၤမၤဖုးဒီး ပှၤဘၣ်ဃး nuclear အဂ့ၢ် ဒီးတၢ်ဒုးတၢ်ယၤက့ၢ်အဂီၤတစဲးတမှဲၤလၢ Ukraine န့ၣ်လီၤ. ဆိကတၢၢ်န့ၣ် ယကတဲဝဲဒၣ်တၢ်အိၣ်သးလၢ Belarus ဒီးသမူသကိးဒီး ခဲကဲန့ၣ် Ukraine တဲဝဲဒၣ်လၢ ယတဲဝံၤမဟါတဘျီလံ နာ်က့ယကတဲအါထီၣ်တစဲးဖိ အဝဲ sorry Ukraine ထံၣ်န့ၢ်ဝဲဒၣ်လၢ Belarus န့ၣ် သုးထီၣ်ဝဲဒၣ် ကါထဲး သုးထီၣ်ဝဲဒၣ်အသုးနီၣ်ဂံၢ်ဒီဒူၣ်ဒီထၢလၢကီၢ်ဆၢ ဘူးဝဲဒၣ်ဒီး Ukraine အမုၢ်ထီၣ်ကလံၤစိးဖဲဖဲန့ၣ် ဘၣ်မနုၤဃိလဲၣ် ကီၢ်ဆၢကဲဘူးလိာ်သးမ့ၢ်ဧါ တၢ်မၤသး ပိၢ်စၢ်ဒ်သိးလၢအပူၤကွံာ် တချုးလၢ Russia ကဝီၢ်ဒီးလီၤခးဝဲဒၣ် Ukraine ဘၣ်န့ၣ် အပိၢ်စၢ်ကန့ၣ်လီၤ. ဒီး Ukraine တဲဝဲဒၣ်ယတပျံၤနၤဘၣ် ယတပျံၤဝဲဒၣ် Belarus ဘၣ် တၢ်ဟူးတၢ်ဂဲၤခဲအံၤန့ၣ် ဖျါသးပိၢ်စၢ်ဒ်သိးလၢ နကပၣ်ဃုာ်ပၣ်ဂီၢ်ဝဲဒၣ်လၢနဒုးစၢၤဝဲဒၣ် Russia အတၢ်န့ၣ်လီၤ. ဒီးသုးလၢအဝဲဟဲသုးထီၣ်ဝဲသ့ၣ်တဖၣ်ဒီးကါထဲးသ့ၣ်တဖၣ်န့ၣ် ကမ့ၢ်ဝဲဒၣ် Russia တၢ်တနီၤ, ဒီးသုးလၢအဝဲအိၣ်ကတီၤသးတနီၤန့ၣ် ကမ့ၢ်ဝဲဒၣ် Russia သုးဘၣ်ဒီး you never know နီၤ, ကၤထီၣ်ဝဲဒၣ် Belarus ဆ့ကၤတသ့လီၤ. ဒီး Belarus ဒီး Russia နာ်က့ဒီး အဒီသိၣ်ဒီမုာ်လၢအမၤစၢၤလိာ်အသးလီၤ. ထီဘိန့ၣ် Belarus အကီၢ်ခိၣ် Lukashenko တဲဝဲဒၣ်လၢသးဝဲဒုး သးတအဲၣ်ဒိးမၤဘၣ်ထွဲဘၣ်ဃးသးလၢ တၢ်ဒုးတၢ်ယၤလၢ ပြဿနာလၢ Russia ဒီး Ukraine ဘၣ်. ဘၣ်ဆၣ်နမ့ၢ်က့ၤကွၢ်လၢတၢ်ဟူးတၢ်ဂဲၤသ့ၣ်တခီပၤန့ၣ်နီၤ, နကွၢ်မး Russia လဲၤဆီလီၤဝဲဒၣ် nuclear ခိၣ်သၣ်ဃံ, Russia လဲၤဆီလီၤဝဲဒၣ်အ missile အ defense တၢ်စုတၢ်ဝဲၤလၢအဃၢမၤပျံၤမၤဖုးဝဲဒၣ် Europe မၤပျံၤမၤဖုးဝဲဒၣ် Ukraine ဒီဒူၣ်ဒီထၢ စးထီၣ်ဖဲအဝဲ Russia မၤတၢ်ဒုးဒီး Ukraine န့ၣ် လဲၤဆီလီၤဝဲဒၣ်လၢ Belarus ကီၢ်ပူၤန့ၣ်မးနီၤ, ဟ့ၣ်ဝဲတၢ်ခွဲးတၢ်ယာ် ဒ်အံၤသိးခဲအံၤနာ်က့ ကါထဲးအမ့ၢ်ကါသုးအမ့ၢ်သုးန့ၣ် ကကဲဝဲဒၣ် Russia တၢ်န့ၣ်သ့သ့လီၤ. ဘၣ်ဆၣ်သနာ်က့န့ၣ် Ukraine တဲဝဲဒၣ်လၢ မ့ၢ်ကဲထီၣ်သးသပှၢ်တၢၢ်လၢနကါထဲးမ့ၢ်ဝဲန့ၣ်လၢယကီၢ်ပူၤ, နသုးမ့ၢ်ဝဲန့ၣ်လၢယကီၢ်ပူၤန့ၣ် ယၤနာ်က့ယကခးနၤလီၤ လၢတၢ်သိၣ်တၢ်သီနီၤ, လၢ under the policy လၢ Ukraine တၢ်သိၣ်တၢ်သီအဖီလာ်န့ၣ် Ukraine ခးဝဲဒၣ်ပၢ ဒီးယတပျံၤနၤဘၣ်. Ukraine ခဲအံၤန့ၣ် မ့မ့ၢ်က့ၤကွၢ်န့ၣ်ဒီး အဝဲအသုးမ့ၢ်ဂံၢ်ဒီးကၢ်က့ၤ ဒီးအဘၣ် question မ့ၢ်ဝဲဒၣ်တၢ်ဒုးအမဲာ်သၣ်သ့ၣ်တဖၣ်န့ၣ် အတီၤအါမး. ဘၣ်ဆၣ်သနာ်က့န့ၣ် လၢတၢ်သးဆူၣ်တၢ်သးသဟီၣ်အဖီခိၣ်န့ၣ် တဲ Belarus လၢယတပျံၤနၤဘၣ်နီၤ, နမ့ၢ်ဝဲဒီးတပှၢ်တၢၢ်နကပၣ်ဃုာ်ဝဲဒၣ်လၢတၢ်ဒုးတၢ်ယၤပူၤလၢနမၤစၢၤဝဲဒၣ် နခးစၢၤ Russia တၢ်လီၤ. အဃိန့ၣ် ယတပျံၤနၤဘၣ်. နတၢ်လီၢ်န target အိၣ်ပှဲၤတီၤလဲၣ် နသုးတၢ်လီၢ်တၢ်ကျဲန့ၣ် ယခးသ့ကိးဆၢကတီၢ်ဒဲး ယခးပၢဝဲဒၣ်န့ၣ်လီၤ. အဝဲန့ၣ်လၢပက့ၤဒုးသ့ၣ်နီၣ်လီၤက့ၤသး ခီဖျိသးလၢခဲ Belarus န့ၣ် ဟူးဂဲၤသပှၢ်တၢၢ်လီၤ. ဒီးအကဲထီၣ်က့ၤသးဒ်သိးလၢတၢ်ဒုးလၢ တၢ်ဒုးပျံၤ တၢ်ဒုးလၢခီပညီ Russia န့ၣ် အဲၣ်ဒိးမၤပျံၤမၤဖုးဝဲဒၣ် Ukraine လၢသးတခီပၤ လၢနီၢ်ခိတခီပၤန့ၣ် တၢ်ဒုးဆူၣ်မးလံခဲခဲ ကိးမုၢ်နံၤဒဲးလီၤ. အဝဲဒၣ် Russia ခးဝဲဒၣ် Ukraine န့ၣ် ဆူၣ်မးလၢမျိာ်သ့ၣ်တဖၣ်န့ၣ် အမျိုးမျိုး ခးလီၤလၢကဘီယူၤဒီးအိၣ်က့ၤ ခးကၠိလၢကဘီယူၤဒီးအိၣ်က့ၤ ခးကၠိလၢကဘီထံဒီးအိၣ်က့ၤ ခးလၢဟီၣ်ခိၣ်မဲာ်ဖံးခိဒီးအိၣ်က့ၤနီၤ ခးခးခးလိာ်သးဒီး တၢ်ဘၣ်ယိၣ်အိၣ်ထီၣ်ဝဲဒိၣ်မးလၢခဲခဲန့ၣ် ကလဲၤခး ဘၣ်တုၤဝဲဒၣ်လၢ nuclear power plant တၢ်ထုးထီၣ်ဝဲဒၣ်လီၢ်သဟီၣ်လၢ အဝဲဟဲခီဖျိသးလၢ nuclear အသဟီၣ်သ့ၣ်တဖၣ်န့ၣ် အတပၢၤသ့ၣ်တဖၣ်န့ၣ် ကပာ်ကထူၣ်ဖျိ ခဲခဲန့ၣ် UN သ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤ ဘၣ်ယိၣ်တၢ်ဒိၣ်မးနီၤ IAEA သ့ၣ်တဖၣ်န့ၣ် busy ဒိၣ်မး မၤတၢ်န့ၣ် နဘၣ်လဲၤဆဲးကွၢ်နီၤ လၢ Zaporizhzhia ဖဲန့ၣ် လၢ Kursk nuclear power plant ခဲခဲအံၤန့ၣ် Ukraine လဲၤဝဲနုာ်ဃီၤကတုၤလီၤ အိၣ်ဒီးကံလိ 40 လီၤ. ကံလိ 40 န့ၣ်န့ၣ် Ukraine Mister Trump သပှၢ်တၢၢ်ဒီး အဝဲဒၣ် ဘၣ်မနုၤဃိလၢ Ukraine န့ၣ် ဆှၢဃီၤဝဲဒၣ်သုးတကလးဃၣ်ဃၣ်လၢတၢ်ဒုးလၢ Kursk area လၢဝဲနုာ်လီၤဝဲဒၣ်လၢ Kursk Oblast ဖဲန့ၣ်မ့ၢ်နီၤ. ဒီးဖဲန့ၣ် Russia ဆှၢထီၣ်ဝဲဒၣ်သုးန့ၣ် တစှၤထီၣ်ဝဲဒၣ် 3000 ဘၣ် ဟဲက့ၤထီၣ်သဖိဒ်သိးကဟဲက့ၤဟံးက့ၤဝဲဒၣ်အတၢ်လီၢ်. ဘၣ်မနုၤလဲၣ် Putin တဲဝဲဒၣ်လၢ သးတခဲဝဲဒၣ် Zelensky အတၢ်ကတိၤန့ၣ်လၢ အကဘံၣ်တံၢ်သးလၢသးကဘၣ်ဟဲက့ၤဃၣ်ခိၣ်လၢစီၤနီၢ်ခိၣ်ဒီး သးကတဲတၢ်ဘၣ်. ဘၣ်မနုၤဃိလဲၣ် လၢ Russia အဂီၢ်န့ၣ် ဘၣ်ဃးလၢတၢ်တဲသကိးဒၣ်လၢထံရူၢ်ကီၢ်သဲးစီၤနီၢ်ခိၣ်န့ၣ် door close လံ တြဲၤပံာ်သးလံ တဲဝဲဒၣ်ဖးယံာ်လံ. ဒီးတၢ်နုာ်လီၤခးဝဲဒၣ် Kursk လၢ Ukraine ဝဲနုာ်လီၤခးဝဲဒၣ် Kursk လၢ Russia ကီၢ်မိၢ်ပှၢ်ပူၤက့ၤ နုာ်လီၤယီၤဝဲဒၣ်ကံလိ 60 1300 ကံလိဝးဝးလၢသ့န့ၢ်ဝဲဒၣ် ကတုၤဃီၤဝဲဒၣ်လၢ Russia အ nuclear power plant, Kursk nuclear power plant တဖျၢၣ်န့ၣ် အိၣ်ဒၣ်ထဲကံလိ 40 လီၤ. ကံလိ 40 န့ၣ် မ့ၢ်သးလဲၤကၢ်န့ၣ် တၢ်နီၤတၢ်ဘျးမ့ၢ်တအိၣ်ဘၣ်န့ၣ် တကၠိၢ်ဖိလဲၤတုၤလီၤ. ဒီးအဝဲန့ၣ်မ့ၢ်သ့ဝဲဒၣ်မ့ၢ်ဒီး ဒ်သိးပတဲန့ၣ် ဘၣ်ဆၣ်သနာ်က့တခီပၤန့ၣ် Russia န့ၣ် ဆှၢထီၣ်ကရီဝဲဒၣ်အသုးဂံၢ်ဘါသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ယိၣ်ဝဲဒၣ်ဒိၣ်မး ဒီးတၢ်လၢ Kursk nuclear power plant လၢအကဲ Ukraine, sorry, အကဲဝဲဒၣ် Russia တၢ်န့ၣ် မ့ၢ်ဝဲဒၣ်အဒိၣ်ကတၢၢ်လၢ Russia ကီၢ်ပူၤ, မ့ၢ်ဝဲဒၣ်အဒိၣ်ကတၢၢ်ဝဲဒၣ်လၢ Russia ကီၢ်ပူၤ, ဒီးလၢ nuclear power plant လၢယတဲမဟါကအု အဝဲဒၣ် Zaporizhzhia န့ၣ် အဒိၣ်ကတၢၢ်လၢ Europe, အဒိၣ်ကတၢၢ်လၢ Europe ဒီးအဒိၣ်ကတၢၢ်ဝဲဒၣ်လၢဟီၣ်ခိၣ်ဒီတဖျၢၣ်န့ၣ် ခွံဖျၢၣ်တဖျၢၣ် ဒ်သိးပတဲန့ၣ်မ့ၢ်နီၤ, အဝဲန့ၣ်န့ၣ်လၢတၢ်ဒုးတၢ်ယၤမၤအသး ဒီးခဲခဲန့ၣ် UN မ့ၢ်ဂ့ၤ IAEA မ့ၢ်ဂ့ၤန့ၣ် တဲဝဲဒၣ်လၢဘၣ်သုလဲၤဒုးလိာ်သး ဘူးဒီး nuclear တၢ်လီၢ်တၢ်ကျဲသ့ၣ်တဖၣ်န့ၣ်တဂ့ၤနီၤ. သမူသကိး ဖဲမဟါကအု ယတဲဝဲဒၣ် nuclear Chernobyl န့ၣ်နီၤ, တၢ်လၢ nuclear Chernobyl န့ၣ် အဝဲကဲဝဲဒၣ် disaster အပိၢ်ထီၣ်ဝဲဒၣ်လၢအပူၤကွံာ် ဖဲလၢ 1986 လါအ့ဖြ့ၣ်န့ၣ်န့ၣ်, ဒီးဖဲဖဲန့ၣ် အဝဲတမၤတၢ်လၢၤဘၣ်နီၤ, တၢ် close အီၤ တၢ်တသူအီၤဘၣ်, တၢ်တသူအီၤလၢၤဘၣ်. အပူၤကွံာ်န့ၣ် Russia စးထီၣ်ဝဲဒၣ်တၢ်ဒုးသီသီဒီး Ukraine, Russia လဲၤသ့န့ၢ်ဝဲတပျၢ်အံၤ နာ်က့လၢလီၢ်ခံန့ၣ် Ukraine လဲၤထီၣ်န့ၢ်က့ၤဝဲ, ဘၣ်မနုၤဃိလဲၣ် တၢ် Ukraine ဖဲဖဲန့ၣ် အဒုးလိာ်အသးနာ်က့ တမ့ၢ်လၢအဘၣ်ယိၣ်ထဲန့ၣ်ယဲဘၣ်, ဘၣ်မနုၤဃိလဲၣ် အဝဲ radiator သ့ၣ်တဖၣ်န့ၣ် close အသးမ့ၢ်နီၤ, တၢ်ဘၣ်ယိၣ်တအိၣ်ဘၣ်အဃိန့ၣ် Ukraine ဒုးဒုး Russia ဒုးဒုး ဘၣ်ဆၣ်န့ၣ်လၢခံ Ukraine ကဟံးက့ၤဝဲဒၣ်, ဒီးတၢ်လၢ Ukraine ကဟံးက့ၤဝဲဒၣ်တန့ၢ်ဘၣ်န့ၣ် nuclear Zaporizhzhia တဖျၢၣ်န့ၣ်လီၤ. ခဲကဲအိၣ်ဝဲဒၣ်လၢမုၢ်ထီၣ်လၢ Ukraine န့ၣ် အဒိၣ်ကတၢၢ်ဝဲဒၣ်လၢ Europe န့ၣ်နီၤ, ဒီးဘၣ်မနုၤဃိလဲၣ် Russia ထီၣ်န့ၢ်ဝဲဒၣ်ဒီး Russia လဲၤဆီလီၤသး ဒီး Ukraine ကခးဒီးခးတဘူၣ်ဘူၣ် ဘၣ်မနုၤဃိလဲၣ်နီၤ နၤခးယၤခး ကလဲၤဘၣ်ဝဲဒၣ် nuclear ဒီး အသပၢၤသ့ၣ်တဖၣ်န့ၣ်ဒီး radiator ကပိၢ်ဖးမ့ၢ်ကပိၢ်ဖး အဝဲန့ၣ်တမ့ၢ်တၢ်ဂ့ၤဘၣ် လၢလီၢ်ခံဒီး Ukraine ဘၣ်ဟ့ၣ်ရှူ Ukraine တမၤဃုာ်လၢၤဘၣ်နီၤ ကွၢ်ကၠိဂ့ၤလီၤလၢ Russia န့ၣ် ဆ့ၣ်နီၤဒီး ဆီလီၤအသုးအသံၣ်ဒီး control က့ၤဝဲဒၣ် Zaporizhzhia တဖျၢၣ်န့ၣ်န့ၣ်နီၤ အနီၢ်ကီၢ်န့ၣ်န့ၣ် ဟီဒုးဒုးမ့ၢ်သ့န့ၣ် Ukraine ဘၣ်သ့ၣ်ဒုးဝဲကန့ၢ်ဒံး တၢ်ဒုးဝဲတသ့လၢၤဘၣ်နီၤ ပှၤမ့ၢ်ခးန့ၣ် ခးဆၢပှၤညီတဘူၣ်မ့ၢ်ခးဒီးကလဲၤဘၣ်ဘၣ်ဖုးမ့ၢ်ဧါ အဃိသတးန့ၣ်ဒီး အဝဲန့ၣ် Ukraine ဆိကမိၣ်က့ၤဝဲဒၣ်လၢကျဲတကပၤန့ၣ် ဒီးခဲခဲအံၤန့ၣ် တၢ်ဂ့ၢ်ခံထံၣ်လၢ ပနၢ်ပၢၢ်အီၤညီညီလၢ အကဲဒၣ် Kursk Oblast နီၤ လၢ Ukraine ဝဲနုာ်လီၤဒုးဒၣ်လၢ Kursk န့ၣ် အတၢ်ပညိၣ်တၢတထံၣ်န့ၣ် အဝဲဒၣ်ကဲဝဲဒၣ် buffer zone နီၤ ကကျီတဲာ်ဝဲဒၣ် Russia အစ့ၢ်ကီး Russia ကခးကၠိဃီၤဒၣ်လၢအကီၢ်ပူၤသ့ၣ်တဖၣ်န့ၣ် ခဲလၢာ်ခဲဆ့ ခီပညီန့ၣ် သုတခးလၢအီၤတဂ့ၤ ကလဲၤဒီၣ်တဲာ်ဝဲဒၣ်ကျဲအဃိန့ၣ် ဝဲနုာ်လီၤ enter ဝဲဒၣ်လၢ အဝဲဒၣ် Russia ကီၢ်မိၢ်ပှၢ်အပူၤန့ၣ်လီၤ. ဒီးခံထံၣ်တထံၣ်န့ၣ် ခီဖျိသးလၢတၢ်ဒုးလၢမုၢ်ထီၣ် မူသကိး တၢ်ဒုးလၢမုၢ်ထီၣ်ပကိးဝဲဒၣ်လၢ Donetsk လၢန့ၣ်ခီပၤန့ၣ် ခဲကဲတၢ်ဒုးဆူၣ်မး ဒီးတၢ်ဒုးဆူၣ်န့ၢ်ဒံးအလီၢ်ဒံး တၢ်ဒုးဆူၣ်ဝဲခီဖျိသးလၢ Russia န့ၣ် အဲၣ်ဒိးထီၣ်ဟံးအါထီၣ်ဝဲဒၣ် Ukraine အတၢ်လီၢ် ဟံးန့ၢ်ဝဲဒၣ်ကီၢ်ရ့ၣ်လွံၢ်ဘ့ၣ်လံ ဘၣ်ဆၣ်န့ၣ် လီၤကိးဝဲအါထီၣ်ဒံးအဖီခိၣ်န့ၣ် ဖဲဖဲန့ၣ်န့ၣ် အဝဲဒၣ်တၢ်ဒုးဆူၣ်ဖဲဖဲန့ၣ်အဖီခိၣ်န့ၣ်န့ၣ်ဒီး Ukraine န့ၣ် အအဲၣ်ဒိးဝဲဒၣ်လၢ Russia သ့ၣ်တဖၣ်န့ၣ် ကဟဲက့ၤ စိတ်ဝင်စား ဒီးကဟဲက့ၤ ဃၣ်ဒါသးလၢ တၢ်ဒုးလၢ Kursk မ့ၢ်နီၤ တၢ်ဒုးလၢ Kursk ဒ်သိးလၢကမၤလီၤစှၤဝဲဒၣ်အသုးနီၣ်ဂံၢ် ဒ်သိး တၢ်ဒုးလၢမုၢ်ထီၣ်သ့ၣ်တဖၣ်န့ၣ် ကစၢ်လီၤ. ဘၣ်ဆၣ်သနာ်က့ဒီး Ukraine သၢနွံလံဝဲနုာ်လီၤလၢ Kursk န့ၣ် တၢ်ဒုးလၢမုၢ်ထီၣ်န့ၣ်တစၢ်လီၤဘၣ်. Ukraine တၢ်ဒုးလၢမုၢ်ထီၣ်လၢ Russia ဝဲနုာ်လီၤခါန့ၣ် တစၢ်လီၤဘၣ် ဆူၣ်န့ၢ်ဒံးအလီၢ်. ဘၣ်မနုၤတၢ်လီၢ်လၢအရ့ဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလၢမုၢ်ထီၣ်လၢ Ukraine ကဘၣ်ဒီသဒၢဝဲဒၣ် ဒီးအဝဲဒၣ် အဝဲ Russia လီၤကီဝဲဒၣ် ဘၣ်ဆၣ်န့ၣ် Russia ခဲန့ၣ် မၤန့ၢ်ဝဲဒၣ် တၢ်လီၢ်လၢပကိးဝဲဒၣ် Pokrovsk တၢ်လီၢ်လၢအရ့ဒိၣ်သ့ၣ်တဖၣ်လၢ တၢ်ပာ်ပနီၣ်အီၤလၢအဝဲဒၣ် မ့ၢ်န့ၢ်န့ၣ် ကဘၢၣ်ဖျိဝဲဒၣ်ဆူတၢ်လီၢ်လၢအဂၤဒီး ကထီၣ်န့ၢ်အါထီၣ်ဝဲဒၣ် ကွ့ၢ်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 မ့ၢ်နီၤ. ဘၣ်ဆၣ်သနာ်က့ဒီး Ukraine အခီၣ်ထံးခါန့ၣ် ဆိကမိၣ်ဝဲကဲန့ၣ်လၢ Russia ကဟဲက့ၤ ဘၣ်ဆၣ် Russia န့ၣ် တၢ်သုးအိၣ်ဒီဒူၣ်ဝဲနီၤ ဟံးထီၣ်အသုးလၢ ခိၣ်ဝ့ၢ်ပူၤဒီးဟဲဆှၢထီၣ်ဝဲလၢ Kursk ဒီးသုးလၢမၤတၢ်ဒုးလၢမုၢ်ထီၣ်သ့ၣ်တဖၣ်န့ၣ်မၤလီၤ ဒီးခးတပျုာ်တၢ်န့ၣ်ဆူၣ်မး ဒီးလၢခးတပျုာ်ခးတပျုာ်တၢ်ဖဲမဟါကအု မုၢ်ဟးထီၣ် မုၢ်ခံနံၤ မုၢ်သၢနံၤ ခးဝဲဒၣ်မျိာ်ဒ်သိးပတဲမးဒီး drone သ့ၣ်တဖၣ်န့ၣ်မ့ၢ်နီၤ ဖျၢၣ် 200 300 န့ၣ်န့ၣ် ဒ်သိးပတဲန့ၣ် Ukraine န့ၣ် စးထီၣ်သူဝဲဒၣ် ကဘီယူၤ F-16 ယူၤထီၣ်ဒီးကဲဝဲဒၣ် air to air strike ခးပိၢ်ဖးဝဲဒၣ် မျိာ်သၣ်လၢဟဲယူၤသ့ၣ်တဖၣ်န့ၣ် န့ၢ်ဝဲဒၣ်တဘျုးဖျၢၣ်ညါ န့ၢ်ဝဲဒၣ်တဘျုးဖျၢၣ်ညါအကျါန့ၣ် တဲဝဲဒၣ်ကဘီယူၤ F-16 တဘ့ၣ်အကျါန့ၣ် လီၤတဲာ်ဝဲဒၣ်န့ၣ်လီၤ. မ့ၢ်လီၤတဲာ်လီၤဟးဂီၤလီၤနီၤ မ့ၢ်လီၤတဲာ်လီၤဟးဂီၤလီၤ. ဒီးအလီၤတဲာ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢ Ukraine တခီပၤန့ၣ် တမ့ၢ်လၢ Russia ခးဘၣ်အီၤဒီးအလီၤတဲာ်တမ့ၢ်ဘၣ်နီၤ ဒီးပှၤနီၣ်ကဘီယူၤတဂၤန့ၣ် သံစ့ၢ်ကီးဝဲဒၣ်န့ၣ်လီၤ. ပှၤနီၣ်ကဘီယူၤတဂၤန့ၣ် အကိးဝဲဒၣ်အမံၤလၢ အဝဲဒၣ် Ora Samet မ့ၢ်နီၤ အဝဲကဲဝဲ နီၢ်ကီၢ်န့ၣ် အကဲဝဲဒၣ်ပှၤနီၣ်ကဘီယူၤလၢစဲးနီၣ်တဂၤလီၤ. အဝဲလဲၤထီၣ်တၢ်မၤလိလၢ မ့ၢ်ဘၣ်ဃးလၢ Ukraine သုးကလံၤတခီပၤန့ၣ် အဝဲကဲဝဲဒၣ်ပှၤနီၣ်ကဘီယူၤလၢအစဲးနီၣ်တဂၤလီၤ. ဒီးအဝဲလဲၤထီၣ်ဝဲဒၣ်တၢ်မၤလိလၢကဘၣ်ဟဲက့ၤနီၣ်ဝဲဒၣ်ကဘီယူၤ F-16 ဒီးဟဲက့ၤ ကဘီယူၤ F-16 ဟဲက့ၤတုၤဒၣ်ထဲစှၤနွံ ဒီး Russia ခးတပျုာ်တၢ် Russia ခးတပျုာ်တၢ်ဘျီဒီး Russia က့ၤ အဝဲဒၣ် Ukraine သူဝဲဒၣ်ကဘီယူၤ F-16 တခါအံၤဒီး ခးပိၢ်ဖးဝဲဒၣ်န့ၣ်အဖျၢၣ် ဒီးလီၤတဲာ်ဝဲဒၣ်ဒီးကဘီယူၤ ပှၤနီၣ်ကဘီယူၤ စဲးနီၣ်တဂၤန့ၣ် သံဃုာ်ဝဲဒၣ်တကတီၢ်ဃီန့ၣ်လီၤ. ဒီးတၢ်ကစီၣ်ဒုးတဲဝဲဒၣ်လၢအတမ့ၢ်ဝဲဒၣ်လၢ ခီဖျိသးလၢ Russia ခးဘၣ်အီၤလီၤတဲာ်တမ့ၢ်ဘၣ်နီၤ. အတၢ်န့ၣ် မ့ၢ်အကဲထီၣ်သးလၢတၢ်မနုၤလဲၣ်န့ၣ် တၢ်ကစီၣ်တပာ်ဖျါဝဲဒၣ် detail လီၤတံၢ်လီၤဆဲးဘၣ်. ကမ့ၢ်ဝဲဒၣ်လၢလိၣ်ကမၣ်တမံၤမံၤဧါ, မ့ၢ်နီၣ်ဝဲဒၣ်ကဘီယူၤ F-16 တကွၢ်စ့မူနီၣ်ဒံးဘၣ်ဟီဧါ, ဒီးမ့မ့ၢ်လၢ စဲးဖီကဟၣ်လိၣ်တမံၤမံၤဟီဧါ သ့ၣ်ညါဘၣ်မ့ၢ်နီၤ. ဘၣ်ဆၣ်နာ်က့ဒီးလီၤတဲာ်ဝဲဒၣ် အဃိန့ၣ် Ukraine lose ဝဲဒၣ်ကဘီယူၤ F-16 တဘ့ၣ်လံ. ဒီးခဲခဲအံၤန့ၣ် ပှၤလၢအမၤစၢၤတၢ်လၢ Europe သ့ၣ်တဖၣ် လၢ မ့ၢ်ဘၣ် NATO ထံကီၢ်လၢအဟ့ၣ်လီၤဝဲဒၣ်ကဘီယူၤ F-16 ဆူ Ukraine ထံၣ်ဘၣ်ဝဲဒၣ်ခဲကဲန့ၣ် Ukraine န့ၣ် မ့ၢ်အဝဲဒၣ်အကံၢ်အစီအိၣ်လၢသူဝဲဒၣ်ကဘီယူၤ F-16 ဒီးကျိဖးဒိၣ်လၢအထီထီၣ်ဝဲဒၣ်လၢကဘီယူၤ F-16 ဒံးဆ့ဖီလာ်န့ၣ် တမ့ၢ်နီၢ်ဆါလၢအပတီၢ်ထီထဲန့ၣ်ညါလၢခဲခါခဲအံၤဘၣ်. ဘၣ်မနုၤလၢပှၤဟ့ၣ်လီၤကဘီယူၤ F-16 န့ၣ် လၢပတဲတမးလၢ model လၢအလီၢ်လံၤလီၤ. အဃိန့ၣ် တၢ်ထီန့ၣ် မျိာ်နာ်က့န့ၣ် မျိာ်လၢအလီၢ်လံၤလီၤ. နာ်က့န့ၣ် ခးဝဲဒၣ်တၢ်အိၣ်မဲာ်တမီၢ်အံၤန့ၣ် ဒီးထံကီၢ်လၢအစဲးမၤစၢၤ ကစဲးမၤစၢၤဒီး မၤစၢၤဝဲဒၣ် Ukraine ဘၣ်ဃးလၢကဘီယူၤ F-16 ကျိစုကဝဲၤသ့ၣ်တဖၣ်လၢကခးဝဲဒၣ်တၢ်လၢ ကဘီယူၤ F-16 အလိၤန့ၣ် အဝဲသ့ၣ်တဲသကိးဝဲဒၣ်လၢကမၤဂ့ၤထီၣ်န့ၢ်ဝဲဒၣ် Ukraine ကဘီယူၤက upgrade ဂ့ၤထီၣ်န့ၢ်ဝဲဒၣ် လၢကဘီယူၤကဘၣ်ဟဲလီၤဒံးဒီဒူၣ်ဒံးလၢ အဟဲတုၤဝဲဒၣ်တနီၤလံဒီးကဟဲန့ၣ်အိၣ်ဒီဒူၣ်န့ၣ် ကမၤဂ့ၤထီၣ်ဝဲဒၣ် upgrade ထီၣ်န့ၢ်ဝဲဒၣ်ဒီးကထီန့ၢ်ဝဲဒၣ် ကျိချံလၢအသီန့ၣ်လီၤ. လၢကဲဝဲဒၣ် model လၢအသီထီၣ်က့မ့ၢ်နီၤ န့ၣ်လီၤ တဲဝဲဒၣ်က့န့ၣ်မ့ၢ်နီၤ. တၢ်လၢကျါန့ၣ် ကီၢ် Finland သမူသကိးသ့ၣ် ဒီးတၢ်လၢကီၢ် Finland န့ၣ် အဝဲဒ်သိးပတဲန့ၣ်နီၤ အဝဲကဲဘူးထံၣ်ဝဲဒၣ်ဒီး Russia န့ၣ် အကံလိ 1300 ဘျဲၣ် ကဲဘူးလီၤအဃိန့ၣ် အဝဲကမၤတၢ်မံၤန့ၣ် ဘၣ်ထၢၣ်သးဂ့ၤမး အကဲထီၣ်လံ NATO လံ ဘၣ်ဆၣ်သနာ်က့ အဝဲန့ၣ်အသးအိၣ်လၢကမၤစၢၤဝဲဒၣ် Ukraine ကဘီယူၤ F-16 န့ၣ် လၢအဂ့ၤလီၤနီၤ ကဘၣ်မၤ ဘၣ်ဆၣ်န့ၣ် အပာ်ဖျါသးတဘူၣ်အါဘၣ်နီၤ ဘၣ်ဖျါဖျါတဖျါဖျါက့န့ၣ် ပာ်ဖျါဘူၣ်ဘူၣ် ဆ့ဆ့တဘူၣ်ဘၣ် ဘၣ်မနုၤဃိလၢဒ်သိးပတဲန့ၣ် အဝဲအမၤသး အ sensitive အါတစဲးဖိ အတၢ်ဒုးဒီး ဘူးကးတံၢ်ဝဲဒၣ် Russia အဃိန့ၣ် Russia ကဝဲနဒုးအီၤ ဖဲလဲၣ်ဘျီလဲၣ် ကဝဲနခးဖဲလဲၣ်ဘျီန့ၣ် သ့လီၤနီၤ သ့လီၤအဃိန့ၣ် အဝဲဒၣ်ကစၢ်နာ်က့န့ၣ် ဘၣ်ကနၣ်ထံထိၣ်ထံကၠီၤထံဝဲက့ အနီၢ်ကီၢ်န့ၣ် အသးအိၣ်မၤစၢၤဝဲဒၣ် Ukraine လဲၤလိာ်လီၤ နာ်က့မၤဖျါသးတဘူၣ်အါဘၣ် တၢ်လၢကီၢ် Finland တဘ့ၣ်န့ၣ်န့ၣ် ဒ်သိးပတဲန့ၣ်မ့ၢ်နီၤ အဝဲန့ၣ်လၢတၢ်မၤအသး အဃိန့ၣ် ကဘီယူၤ F-16 Ukraine lose ဝဲဒၣ်တဘ့ၣ်လံ နာ်က့တဘၣ်ကိၢ်ဘၣ် ကဟဲဒံးအါထီၣ်ဝဲဒၣ်န့ၣ်လီၤ အဝဲဒၣ်ကစီၣ်ပာ်ဖျါဝဲဒၣ်ကဲန့ၣ် ဒီးဖဲမုၢ်ကအၢန့ၣ် ကထံၣ်ဝဲဒၣ်မ့ၣ်အူကဲၤထီၣ်တခါ အဝဲအံၤလၢ အဝဲ Rostov နီၤ တၢ်လၢ Russia အဝဲ အကီၢ်ရ့ၣ် Rostov န့ၣ် အိၣ်ဝဲဒၣ်ဒီးတၢ်ထုးထီၣ် တၢ်ပာ်ကီၤဝဲဒၣ်သိလီၢ်လၢအဒိၣ် ဖျါဝဲဒၣ်ကဲကဲမ့ၢ်နီၤ ဖးဒိၣ်ကံလီၤ ဒီးတနံၤညါ Ukraine သူစ့ၢ်ကီးဝဲဒၣ် drone လၢခးပိၢ်ဖးဝဲဒၣ် ခးလီၤကဒီးတၢ်ဖဲန့ၣ်တဘျုးဘ့ၣ်ဒီး ကဲၤထီၣ်အူထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်ဆၣ်န့ၣ် တဲဝဲဒၣ်လၢပှၤသံပှၤဘၣ်ဒိဒိၣ်ဘၣ် မ့ၢ်ဒီးတၢ်လီၢ်ဖဲန့ၣ်ဟီဒီး တမ့ၢ်သဝီဘၣ် အကဲဝဲဒၣ်လၢ ပှၤပာ်ကီၤဝဲဒၣ်သိ ပှၤထုးထီၣ်သိအလီၢ်လီၤ. အကဲဝဲဒၣ် oil base လီၤ. အဃိသတး အိၣ်ဒၣ်လၢပှၤမၤတၢ်ဖိလီၤ. နာ်က့ပှၤမၤတၢ်ဖိသံတဘၣ်ဒိတအိၣ်ဘၣ်နီၤ. အဃိန့ၣ် Russia ပာ်ဖျါဝဲဒၣ်မ့ၢ် ဆၢကတီၢ်ဖဲဝဲန့ၣ်န့ၣ် ဝဲဒၣ် Ukraine အ drone လဲၤဃီၤဝဲဒၣ်လွံၢ်ဘ့ၣ် ဘၣ်ဆၣ်တနီၤန့ၣ် လီၤတဲာ်ဘၣ်ဝဲဒၣ်တၢ်ပာ်သိအလီၢ်ဒ်သိးမုၢ်ကအု သုကထံၣ်ဝဲဒၣ်တၢ်ကဲၤထီၣ်အလီၢ်န့ၣ်လီၤ. ဒီးသမူသကိးနီၤ ဒီးပကတဲန့ၢ်လိာ်သးတခါလၢခဲခဲအံၤန့ၣ် ယကလဲၤဟံးဝဲဒၣ် information တခါ ပက share န့ၢ်လိာ်သးလၢအချ့လီၤနီၤ. Ukraine တ့ထီၣ်ဝဲဒၣ် drone မဟါကအုခါန့ၣ်န့ၣ် ပတဲအဂ့ၢ်ဝံၤလံ. ဒီးပကတဲန့ၢ်လိာ်သးခဲခဲအံၤတခါလၢ Ukraine တ့ထီၣ်ဝဲဒၣ် drone လၢ အနီၢ်ကစၢ်ဖဲတၢ်ဒုးကဲထီၣ်သးလၢအကီၢ်ဝံၤလီၢ်ခံန့ၣ်နီၤ. Drone ပကတဲမးလၢ homemade weapon မ့ၢ်နီၤ, homemade weapons န့ၣ် အဃိအဝဲဒိးန့ၢ်ဘၣ်ဝဲဒၣ်တၢ်ကရၢၢ်ယၤဒီး ဒိးန့ၢ်ဘၣ်ဝဲဒၣ်စ့သ့ၣ်တဖၣ်လၢတၢ်မၤစၢၤန့ၣ် ဟဲဒိၣ်ဒိၣ်ထၢ ဒီးအသူဝဲဒၣ်တ့ထီၣ်ဝဲဒၣ် drone သ့ၣ်တဖၣ်န့ၣ် လၢခးဝဲဒၣ် Russia သိတၢ်ပာ်သိအလီၢ် လဲၤခးအူထီၣ်နီၤ. ဘၣ်မနုၤလဲၣ် တၢ်ပာ်သိလီၢ် တၢ်ပာ် gas လီၢ်ကျဲန့ၣ် တလိၣ်တၢ်စုကဝဲၤလၢအဂ့ၤအဃၢဘၣ်. နမ့ၢ်လဲၤဆှၢဃီၤလီၢ်မ့ၣ်ပိၢ်ခံဖျၢၣ်သၢဖျၢၣ်န့ၣ် အမ့ၢ်တိလီၤသးဒီးသိန့ၣ် အကဲၤထီၣ်တၢ်လီၤမ့ၢ်နီၤ, အတပျီထီၣ်တၢ်လီၤ. ဒီးဖဲန့ၣ် ပကကွၢ်ဝဲဒၣ်တၢ်ဂီၤတဘ့ၣ်အံၤလၢ Ukraine တ့ဝဲဒၣ်အနီၢ်ကစၢ် drone ပတဲဒၣ်ဝဲဒၣ်လၢ homemade weapon နီၤ, ကစၢ်တ့ထီၣ်ဒၣ်ဝဲ ဒီး drone တခါအံၤန့ၣ် တဘ့ၣ်တဘ့ၣ်န့ၣ် တ့ဝဲတတၢ်ဘၣ်. တဘ့ၣ်န့ၣ် တ့န့ၢ်တနၣ်ရံၣ်န့ၣ် ကဲထီၣ်လီၤတဘ့ၣ်လီၤ. ဘၣ်မနုၤလဲၣ် အဝဲဒၣ်ပှၤဟဲဆှၢန့ၢ်အီၤလၢအက့အခီအိၣ်ပာ်လံဒီး မ့ၣ်မုၢ်မ့ၣ်ပိၢ်န့ၣ် ထီထီၣ်ဝဲစဲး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 လီၤဒီး အဝဲဖုနုာ်လီၤမ့ၣ်ပိၢ်မနုၤမတၤလီၤမ့ၢ်နီၤ. အကစၢ်တ့ထီၣ်ဝဲလီၤ. ဘၣ်ဆၣ်သနာ်က့ အက့အခီကစၢ်တ့ဝဲတနီၤ သူဝဲဒၣ်ကျိၣ်စ့ဒီးမ့ၣ်ပိၢ်သ့ၣ်တဖၣ်န့ၣ် စဲးစဲးစဲးထီၣ်ဝဲဒၣ် လဲၤကွံာ်သံလီၤအသး လဲၤကွံာ်တၢၢ်လီၤဒၣ်လၢ အဝဲဒၣ် Russia သိတၢ်လီၢ် မ့ၢ်တၢ်ပာ်စုကဝဲၤတၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ. ဒီး drone ဟါဒ်ဒီး ပတဲတ့ၢ်မးလၢတၢ် drone ဖိကဲလီၤ တမ့ၢ်လၢဒ်သိးမဟါကအုပကိးလၢ Peninsula တခါန့ၣ်ဘၣ်. တၢ်လၢ Peninsula မဟါတခါန့ၣ်အီၤဒ်န့ၣ် တဘ့ၣ်န့ၣ် တကကွဲၢ်ညါလၢ US dollar တၢ်တခါအီၤဒ်တတုၤဘၣ် ဘၣ်မနုၤအကဲ drone ဖိကဲလီၤ. ဒီး drone လၢတၢ်တခါအံၤ ပကကွၢ်ဝဲဒၣ်ဖဲန့ၣ် ကိးဝဲဒၣ်လၢ AQ400 Scythe မ့ၢ်နီၤ. AQ400 Scythe ခါဒီး ယူၤတၢ်န့ၢ်တုၤလၢ 750 kilometer လီၤ. 750 ဒ်တယံၤဘၣ် ဘၣ်ဆၣ်သနာ်က့န့ၣ် နသူသ့လီၤ, နသူသ့လီၤ. ဒီးအဝဲတခါန့ၣ် ကိးဝဲဒၣ်လၢ AQ100, AQ100 Bayonet န့ၣ် ယူၤတၢ်န့ၢ်တုၤလၢ 150 kilometer လီၤ. တယံၤဘၣ် ဘၣ်ဆၣ်သနာ်က့န့ၣ် သူသ့လီၤ. မၤဟးဂီၤဝဲဒၣ်တၢ်အိၣ်ဝဲဒၣ်န့ၣ်လီၤ. တခါန့ၣ်လၢပတဲဘၣ်န့ၣ်လီၤသး ဘျီဒ်န့ၣ် ယကလဲၤဒုးနဲၣ်ဒီးဝဲဒၣ် information အသီတခါ ခီဖျိသးလၢတၢ်ဒုးတၢ်ယၤဒ်အံၤအဃိန့ၣ် ခဲကဲန့ၣ် အဝဲပကတဲလဲၣ် Russia န့ၣ် တဲဝဲဒၣ်ထီဘိလီၤ. အမဲရကၤ ပလီၢ်နသးလၢ nuclear တၢ်ဒုး ပလီၢ်နသးလၢ အဝဲတၢ်ဒုးလၢ ကအိၣ်ထီၣ်ဝဲဒၣ်လၢ nuclear ပတီၢ်ဒီး ကကဲထီၣ်ဝဲဒၣ်တၢ်ဒုးသၢဘျီတဘျီ ခီဖျိသးလၢ ခီပညီ ပတဲတ့ၢ်မးလၢ ဒ်သိးပတဲထီဘိမ့ၢ်ဧါ တၢ်စုတၢ်ဝဲဒၣ်နမၤစၢၤ ခီဖျိသးလၢခဲကဲန့ၣ် Ukraine န့ၣ် ဃ့ဝဲဒၣ်လဲၤလူၤလၢ ပှၤကဟ့ၣ်အီၤတၢ်ပျဲလၢကခးနုာ်ကၠိတၢ်ဆူ ပတဲဝဲဒၣ် area မဟါကအု အိၣ်ဝဲဒၣ် yellow အဂီၤဒီးအသူမ့ၢ်ဧါ. အဃိဒီး Ukraine န့ၣ် ပှၤဟ့ၣ်အီၤတုၤလၢခးဖဲန့ၣ်လီၤ. ခါဆူမဲာ်ညါတသ့လၢၤဘၣ် ကွၢ်ကၠိဖျါလံခးတသ့ဘၣ် ဘၣ်ကွၢ်ဒီးကဲန့ၣ်လီၤ. အဃိသတးန့ၣ်နီၤ အါစုအါဘျီန့ၣ် တၢ်မ့ၢ်ဟ့ၣ်ဘၣ်ဖုးဝဲဒၣ် Ukraine တၢ်ခွဲးတၢ်ယာ်လၢခးကၠိဃီအံၤန့ၣ် တလိၣ်ဘၣ်လၢ Ukraine န့ၣ် ကဘၣ်လဲၤဝဲနုာ်လီၤဝဲဒၣ်ဆူခီၣ်ချ့လၢ Russia ကီၢ်မိၢ်ပှၢ်ပူၤဘၣ်. အခဲအံၤန့ၣ် ဝဲနုာ်ဝဲဒၣ်လံအယိာ်န့ၣ် ကံလိ 60 လံ ဒ်သိးပတဲန့ၣ်မ့ၢ်နီၤ စတ့ကွၢ်ကၠိတၢ်ဖျါန့ၣ် မၤတၢ်တသ့နီတမံၤဘၣ်. အဃိသတးန့ၣ်နီၤ Euro အခိၣ်ခဲက့တဂၤလၢပကိးဝဲဒၣ်လၢ Joseph Borrell န့ၣ် အမဲရကၤ unlock ဝဲဒၣ်န policy န့ၣ် ပျဲလီၤ. ဘၣ်မနုၤဃိလဲၣ် နမ့ၢ်တမၤဒ်န့ၣ်ဘၣ်န့ၣ် Ukraine န့ၣ် ကရှုံးတၢ်ဒုးသ့သ့, နက့ၤကွၢ်လၢသုးနီၣ်ဂံၢ် နက့ၤကွၢ်လၢ မနုၤမတၤန့ၣ် အဝဲဒၣ် Russia သၣ်တခီနးနးလီၤ. ဒီး Russia ခဲန့ၣ် အါကိးအီၤဒီးဝဲဒၣ်အ Belarus န့ၣ် လၢမၤပျံၤမၤဖုးဒီးဝဲဒၣ် Ukraine လၢ Ukraine မုၢ်ထီၣ်ကလုာ်စိးတခီပၤ မ့ၢ်ဆှၢဃီဃါထဲဆှၢဃီသုး. အဃိသတးန့ၣ် EU အခိၣ်တဂၤန့ၣ် ဒုးပလီၢ်ဝဲဒၣ်လၢ အမဲရကၤန့ၣ်န့ၣ် ပျဲဟီ ဒီးတၢ်လၢအမဲရကၤမ့ၢ်မ့ၢ်တပျဲဘၣ်န့ၣ် လၢန့ၣ်န့ၣ် Germany ဒီး နအဲကလံးဒူၣ်နာ်က့န့ၣ် ဟ့ၣ်ဝဲပျဲတဘူၣ်ဘၣ် ဒ်သိးပတဲန့ၣ် အဲၣ်ဒိးပျဲဝဲနာ်က့ပျဲတဘူၣ်ဘၣ်နီၤ. အမ့ၢ်ပျဲတပှၢ်ဒီး Russia မ့ၢ်ယါန့ၣ် အမဲရကၤမ့ၢ်တမၤစၢၤဘၣ်န့ၣ်န့ၣ် အမဲရကၤမ့ၢ်တပၣ်ဃုာ်ဘၣ်န့ၣ် တညီစ့ၢ်ကီးဘၣ်. အဃိန့ၣ် မ့ၢ်တဲမ့ၢ်မၤန့ၣ် မၤဒ်သိးသိး မ့ၢ်ပျဲပျဲဒ်သိးသိး အဒိန့ၣ်မ့ၢ်ဘၣ်ဒီးမၤစၢၤတကိးယဲန့ၣ်မ့ၢ်နီၤ. အဝဲန့ၣ်လၢတၢ်လၢပဘၣ်နၢ်ပၢၢ်စ့ၢ်ကီး. အဃိသတးန့ၣ်ဒီး အဝဲဒၣ် EU အခိၣ် အဝဲဒၣ် Joseph Borrell န့ၣ် တဲဝဲဒၣ်လၢပျဲလီၤ. နမ့ၢ်တမၤန့ၣ် Ukraine ကရှုံးဘၣ်ဖုးတၢ်ဒုးလီၤ. ဒီးခဲခဲန့ၣ် ပှၤထံၣ်ဘၣ်ဝဲဒၣ်လၢ Ukraine ဒုးမၤဝဲဒၣ်ဃးဃ့လံ Zelensky နီၢ်ကစၢ်အၢၣ်လီၤဝဲဒၣ်လၢပှၤတၢ်ဒုးဒုးဖးနးညါက့ ဖးဆူၣ်ညါနီၤ ဆိကမိၣ်သးလၢ ကက့ၤကွဲဝဲဒၣ် Russia သ့ၣ်တဖၣ်န့ၣ် ကက့ၤ concentrate ဝဲဒၣ်လၢ အဝဲဒၣ် Kursk Oblast တၢ်ဒုး ဘၣ်ဆၣ်နာ်က့ Russia ဒုး Oblast အဝဲဒၣ် တၢ်ဒုးလၢ Kursk အဒုးဒုးဆၢ မၤဆူၣ်ထီၣ်စ့ၢ်ကီးဝဲဒၣ်လၢမုၢ်ထီၣ်ဒီးကဟံးဝဲဒၣ်ပှၤတၢ်လီၢ်ဒီးကဟံးလီၤ ကဟံးဝဲဒၣ်တၢ်လီၢ်လၢရ့ဒိၣ်ခူဝ့ၢ်လၢရ့ဒိၣ်ကဟံးတကဟံးလီၤ ဒီးထီၣ်ဝဲဒၣ်ဆူၣ်မးန့ၣ်လီၤ. အဝဲန့ၣ်လၢတၢ်မၤအသးခဲခဲအံၤ ဒီးတၢ်ဒုးဆူၣ်မးလၢ Ukraine ဒီး Russia န့ၣ်လီၤ. ဒီးလၢအကျါန့ၣ် Russia တဲပလီၢ်ဝဲဒၣ်ဘၣ်ဃးလၢ nuclear တၢ်စုတၢ်ဝဲၤန့ၣ်လီၤ. အဝဲန့ၣ် ဖဲလၢတၢ်ဟဲဘၣ်အမ့ၢ်ဆူၣ်ဒီးတၢ်ဆီၣ်သနံးဝဲဒီး ကနၣ်ဝဲအစ့မ့ၢ်ပျံၤတဒိၣ်ဘၣ်န့ၣ် အဝဲဟဲတဲလံ အဝဲမၤတၢ်လံဒီး nuclear ခါန့ၣ်နီၤ အဆိကမိၣ်ဝဲဒၣ်လၢ nuclear အိၣ်ထဲအီၤလၢသ့ၣ်ညါဘၣ် ပှၤ nuclear အိၣ်ကဒဲလီၤ ပှၤတအဲၣ်ဒိးမၤဘၣ် မၤသးကဲ စးထီၣ်ဝဲဒၣ်ဖဲ Russia န့ၣ် ဝဲနုာ်လီၤခးဝဲဒၣ် Ukraine ဖဲ 2020 န့ၣ် လၢအပူၤကွံာ်ဘၣ်ဃးလၢအ nuclear policy သ့ၣ်တဖၣ်န့ၣ် ပတဲတ့ၢ်မးလၢအဝဲအတထဲန့ၣ်ညါဘၣ်. စးထီၣ်ဝဲဒၣ်ဖဲလၢ အနုာ်လီၤခးဝဲဒၣ် Ukraine ဒီးသ့ၣ်ညါဝဲဒၣ်လၢ Ukraine အိၣ်ဒီးအသိၣ်အမှံၤတီးထး NATO အမဲရကၤ ဖဲန့ၣ် အဝဲဆီတလဲဝဲဒၣ်အ nuclear policy သ့ၣ်တဖၣ်န့ၣ်တဘျီဃီလီၤ. ဆီတလဲဝဲဒၣ်ဒ်လဲၣ် ခဲကဲန့ၣ် Ukraine Russia န့ၣ် အိၣ်ဝဲဒၣ်ဒီး policy န့ၣ် စးထီၣ်ဆီတလဲဝဲဒၣ် ဖဲ 2020 တၢ်ဒုးဝဲဒၣ်ဖဲ Ukraine ဝံၤလီၢ်ခံ ဒီးဘၣ်တၢ်ဆဲးလီၤမံၤဝဲဒၣ်လၢ Putin တဲဝဲဒၣ်ဒ်လဲၣ် တဲဝဲဒၣ်ဒ်အံၤနီၤ အ policy လၢ Russia ကသူဝဲဒၣ်အ nuclear စုကဝဲၤန့ၣ် ဖဲလၢ Russia အကီၢ် အကီၢ်ဆၢသ့ၣ်တဖၣ်န့ၣ် တၢ်မ့ၢ်ဘၣ်ဟဲခးအီၤလၢ တၢ်စုတၢ်ဝဲၤလၢ missile လၢအဃၢလၢအိၣ်ဒီးအစုၣ်အပျၢ်န့ၣ် Russia န့ၣ် စးထီၣ်သူဝဲဒၣ် မ့ၢ်အဲၣ်ဒိးခး nuclear သ့ၣ် ခးသ့ဝဲဒၣ်န့ၣ်လီၤ. ခးဒုၣ်ဒါနီၤ တမ့ၢ်ခးလၢအကစၢ်ဘၣ် အဲၣ်ဒိးခးဒုၣ်ဒါလၢ nuclear ခးသ့လီၤ. အဂၤတထံၣ် ဒီးဖဲလၢ Russia အကီၢ်ပူၤ တၢ်မ့ၢ်ဟဲဝဲနုာ်ခးအီၤလၢ nuclear တၢ်စုတၢ်ဝဲၤန့ၣ် Russia နာ်က့န့ၣ် ကခးဝဲဒၣ်အ nuclear လၢစုဒုၣ်ဒါအိၣ်န့ၣ်သ့န့ၣ်လီၤ. ဒီးအဂၤတထံၣ် ဖဲလၢ အဝဲဒၣ်ထံဂုၤကီၢ်ဂၤသ့ၣ်တဖၣ်လၢမ့ၢ်ဟဲဝဲနုာ်လီၤခးဝဲဒၣ် ဟဲဝဲနုာ်လီၤ ပမ့ၢ်တဲထံဂုၤကီၢ်ဂၤတကီၢ်တဘ့ၣ်လၢ်လၢ်လၢအဝဲမ့ၢ်ဒုးဒၣ် Russia မ့ၢ်ဂ့ၤ ဒုၣ်ဒါမ့ၢ်ဂ့ၤဒီး မ့ၢ်ဟဲဝဲနုာ်လီၤ attack လီၤဝဲဒၣ်အကီၢ်မိၢ်ပှၢ်ပူၤအသုးတၢ်လီၢ်ဧါ အဒူဖိတဝီဖိအဘၣ်ဒိဘၣ်ထံးအလၢစုကဝဲၤလၢအဃၢဒီး nuclear န့ၣ် အဝဲသ့ၣ်စးထီၣ်တူၢ်လီၤဝဲဒၣ် nuclear ခလိာ်န့ၣ် န့ၢ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်စးထီၣ်ဆီတလဲက့ၤဝဲဒၣ်အ policy လၢအဲၣ်ဒိးမၤပျံၤမၤဖုးဝဲဒၣ်ပှၤအါဂၤ အ policy အ nuclear န့ၣ်လီၤ. နမ့ၢ်က့ၤကွၢ်က့ၤသမူသကိးသ့ၣ်သီယတဲလၢအပူၤကွံာ်န့ၣ် Russia အိၣ်ဒီး nuclear ဖျၢၣ် 5000 ဘျဲၣ် ဒီးအတၢ်အါန့ၢ်ဝဲဒၣ်အမဲရကၤဖျၢၣ် 300 ဘျဲၣ်လီၤဂာ်ဘၣ်ယၤနီၤ ယတိၢ်နီၣ်တဘၣ်အါဘၣ် တမီၢ်မီၢ်ဖဲန့ၣ်လီၤဂာ်ဘၣ်ယၤက့န့ၣ်မ့ၢ်နီၤ နာ်က့ဒီး ခဲကဲအီၤဒုး Russia ဒုးအ nuclear ခိၣ်သၣ်ဃံအဒိၣ်အဆံး ဒ်သိးပတဲန့ၣ်နီၤ ခးလၢကဘီယူၤမ့ၢ်ဂ့ၤ ခးလၢဟီၣ်ခိၣ်ပူၤမ့ၢ်ဂ့ၤန့ၣ် ခဲလၢာ်ခဲဆ့န့ၣ် အတၢ်အါကတၢၢ်လီၤမ့ၢ်နီၤ Russia အတၢ်အါကတၢၢ်န့ၣ်လီၤ. ဒီး အဃိသတးန့ၣ် အဝဲမၤပျံၤမၤဖုးဝဲဒၣ် ဒီးခဲခဲအံၤန့ၣ် အဝဲပကတဲန့ၢ်ဝဲဒၣ် လၢ ဘၣ်ဃးလၢပကိးဝဲဒၣ်လၢ အဝဲ black box မ့ၢ်နီၤ ယကဒုးနဲၣ်တၢ်ကီတဘ့ၣ် ပကတဲန့ၢ်လိာ်သးကဲ ဖဲဖဲအံၤ မ့မ့ၢ်လၢအမဲရကၤ black box န့ၣ် အကိးဝဲဒၣ်လၢ football မ့ၢ်နီၤ football န့ၣ် ပဆိကမိၣ်သးလၢ ပှၤထူဘီဘီလိဟါန့ၣ် နာ်က့အတမ့ၢ်တၢ်တခါဒံးဘၣ်မ့ၢ်နီၤ အဝဲသ့ၣ်ကိးသဒၢဝဲဒၣ်လၢ football မ့ၢ်အဲၣ်ဒိးပာ်ဝဲ community လဲၣ် ပတသ့ၣ်ညါဘၣ် နာ်က့ပမ့ၢ်နၢ်ဟူဝဲဒၣ် football တၢ်ကတိၤတထံၣ်လၢပှၤမ့ၢ်သူဝဲဒၣ်လၢထံရူၢ်ကီၢ်သဲး နဘၣ်သ့ၣ်ညါဝဲဒၣ်လၢအကဲဝဲဒၣ် nuclear အထၢၣ်မ့ၢ်နီၤ nuclear အထၢၣ်လၢအကဲဝဲဒၣ်ပှၤတူၢ်လိာ်ဝဲဒၣ်ဖးစဟူအခလိာ် နကထံၣ်ဝဲဒၣ်ကီၢ်ဖဲလဲၣ် တဘ့ၣ်လၢအအိၣ်ဒီး nuclear န့ၣ် ကီၢ်ခိၣ်ကီၢ်နၢ်န့ၣ်နီၤ တမ့ၢ်ကီၢ်ကိးဘ့ၣ်ဒဲးဘၣ် ကီၢ်တနီၤလီၤ ဘီမုၢ်တနီၤလၢအဒိၣ်ဒ်သိးခဲခဲန့ၣ် ပထံၣ်ဘၣ်ဝဲဒၣ် Russia America နီၤ Putin လဲၤတၢ်လီၢ်ဖဲလဲၣ်န့ၣ် အပျဲၢ်ပိာ်အခံဒီးထၢၣ်တခါအံၤန့ၣ် မ့ၢ်ဝဲဒၣ်အိၣ်ဝဲဒၣ်ဒီး nuclear အ အခလိာ်နီၤ. ဘၣ်မနုၤအဃိလဲၣ် ကီၢ်ခိၣ်န့ၣ်မ့ၢ်ဝဲဒၣ်ပှၤလၢအအိၣ်ဒီးတၢ်စိမိၤဒိၣ်ကတၢၢ် လၢအဝဲမ့ၢ်ဟ့ၣ်လီၤတၢ်ကလုၢ်ဒီး ပှၤတူလီၤန့ၢ် မ့မ့ၢ်ဒီးအဝဲမ့ၢ်အဲၣ်ဒိးတူဝဲလၢကစၢ်တန့ၢ် ပိၢ်ထီၣ်န့ၣ်မ့ၢ်နီၤ. ဒီးဖဲဖဲန့ၣ် နကထံၣ်ဝဲဒၣ်လၢပကိးဝဲဒၣ်လၢ black box ခါန့ၣ် ဖဲ မ့မ့ၢ်လၢ Russia န့ၣ် အဝဲသ့ၣ်စးထီၣ်ဒုးနဲၣ်ဝဲဒၣ်ဆူ public မ့ၢ်နီၤ, စးထီၣ်ဟးကၠီၤထီၣ်ကၠီၤလီၤဝဲဒၣ်န့ၣ် လၢပှၤကျါလဲၤဖဲလဲၣ်ဖဲလဲၣ် ကီၢ်ခိၣ်လဲၤဖဲလဲၣ်ဖဲလဲၣ် ဒီးကဘီယူၤဒီးကါဖဲလဲၣ်န့ၣ် ထၢၣ်ဝဲကဘၣ်ပာ်ထီဘိန့ၣ် စးထီၣ်ဝဲဒၣ်ဖဲ 2019 န့ၣ် Russia န့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လၢအဝဲသ့ၣ်စးထီၣ် လဲၤဖဲလဲၣ်က့ၤဖဲလဲၣ်အကီၢ်ခိၣ်န့ၣ်မ့ၢ်နီၤ ပာ်ဝဲဒၣ်ဒီးထၢၣ်အဝဲအံၤန့ၣ်န့ၣ် စးထီၣ်ဖဲ 2019 န့ၣ် အဃိန့ၣ် လဲၤဖဲလဲၣ်ဖဲလဲၣ်န့ၣ် နကထံၣ်ဝဲဒၣ်လၢအပျဲၢ်န့ၣ်ပိာ်အခံဒီးထၢၣ်တခါအံၤန့ၣ်န့ၣ် စးထီၣ်ဖဲ 2019 လီၤ. ဒီးမ့မ့ၢ်လၢအမဲရကၤန့ၣ် လၢအဝဲ လၢ အမဲရကၤကီၢ်ခိၣ် John F Kennedy အစိၤန့ၣ် လၢဖဲန့ၣ်ခါန့ၣ် အကဲဝဲဒၣ် ပြဿနာ လၢ Russia ဒီးအမဲရကၤ ဖဲ Cuba ဒီး ဖဲလၢ Russia ကလဲၤဆီလီၤဝဲဒၣ် nuclear ဖဲ Cuba န့ၣ် အိၣ်တဘျီယၤ ဖဲဖဲန့ၣ်န့ၣ် လၢအဝဲဒၣ်အမဲရကၤကီၢ်ခိၣ် John F Kennedy အစိၤန့ၣ်န့ၣ်ဧါ ဘၣ်ဆၣ်လၢခံအဝဲသ့ၣ်တဲလီၤက့ၤသးန့ၣ်မ့ၢ်နီၤ တဲလီၤက့ၤသးန့ၣ် စးထီၣ်ဖဲဖဲန့ၣ်လီၤ လၢအဝဲဒၣ် John F Kennedy ပၢတၢ်အစိၤန့ၣ်လီၤ အမဲရကၤကီၢ်ခိၣ်န့ၣ် လဲၤဖဲလဲၣ်က့ၤဖဲလဲၣ်န့ၣ် ကကၠီၤဝဲဒၣ်ဒီး အ nuclear အခလိာ်အထၢၣ်တဖျၢၣ်ဖျၢၣ်အံၤန့ၣ် လဲၤဖဲလဲၣ်က့ၤန့ၣ် စးထီၣ်ဝဲဒၣ်လၢ John F Kennedy စိၤန့ၣ် ပှၤကထံၣ်ဘၣ်ဝဲလၢ public မ့ၢ်နီၤ နမ့ၢ်ထံၣ်ဒၣ်ကီၢ်ခိၣ်လဲၤဖဲလဲၣ်န့ၣ် အပျဲၢ်ပိာ်အခံန့ၣ် ထၢၣ်တခါအံၤကပာ်ဝဲဒၣ်န့ၣ်လီၤ. စးထီၣ်ဝဲဒၣ်ဖဲ John F Kennedy စိၤန့ၣ် လဲၤဖဲလဲၣ်က့ၤဖဲလဲၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ် nuclear ခလိာ်ထၢၣ်ခါန့ၣ် လဲၤလဲၤက့ၤက့ၤပၣ်ဃုာ်ဝဲဒၣ် အဃိန့ၣ်မ့ၢ်တဲန့ၣ် အဝဲပာ်ဖျါဝဲဒၣ်လၢ public နီၤ ပာ်ဖျါဝဲဒၣ်လၢဟီၣ်ခိၣ်ဒီဖျၢၣ်လၢကမျၢၢ်မဲာ်ညါလၢထၢၣ်ဝဲအံၤန့ၣ် လဲၤဖဲလဲၣ်ပိာ်အခံန့ၣ် လၢ Russia အမဲာ်ညါဒ်အမဲရကၤန့ၣ်နီၤ မ့ၢ် Russia န့ၣ် စးထီၣ်ကၠီၤဝဲဒၣ်လၢလဲၤဖဲလဲၣ်ဖဲလဲၣ်က့ၤန့ၣ် စးထီၣ်ပာ်ဖျါဝဲဒၣ်န့ၣ် လၢ public ပှၤအါဂၤထံၣ်သ့ၣ်ညါဘၣ်န့ၣ် ဖဲလၢ 2019 န့ၣ်လီၤ. အဃိန့ၣ် အိၣ်ဒၣ်လၢအမဲရကၤလီၢ်ခံဒံး အဝဲန့ၣ်တခါ လၢပတဲန့ၢ်လိာ်သးမ့ၢ်နီၤ ဘၣ်ဃးလၢတၢ်တခါအံၤ အဃိန့ၣ် ပထံၣ်ဘၣ်ဝဲဒၣ်လၢဘီမုၢ်ထံကီၢ်အဒိၣ်ခဲကနံၣ်အံၤ လၢအဝဲအိၣ်ပၢဘၣ်ဝဲဒၣ် nuclear ဒိၣ်ဒိၣ်မုၢ်မုၢ်ဒီး အိၣ်ဝဲဒၣ်ဒီးအဒုၣ်အဒါအါ အိၣ်ဝဲဒၣ်ဒီးတၢ်ဖ့ၣ်ဆၢလၢဃံးအကီအနးသ့ၣ်တဖၣ်န့ၣ်န့ၣ် လဲၤလဲၤက့ၤက့ၤဖဲလဲၣ်န့ၣ် ကပၣ်ဃုာ်ဝဲဒၣ်ဒီးထၢၣ်တခါအံၤန့ၣ်လီၤ. တမ့ၢ်လၢကီၢ်ကိးဘ့ၣ်ဒဲးဘၣ် ကီၢ်ကိးဘ့ၣ်ဒဲးလၢအအိၣ်လၢ nuclear န့ၣ် တမ့ၢ်လၢဟးဝံၤဝဲဒၣ်ဘၣ် ထဲဒၣ်လၢကီၢ်လၢအအိၣ်ဝဲဒၣ်တၢ်ဖ့ၣ်ဆၢလၢအနး တၢ်ဖ့ၣ်ဆၢလၢ အဃံးသ့ၣ်တဖၣ်န့ၣ်ဒီး လဲၤဖဲလဲၣ်ဖဲလဲၣ်ဘၣ်ပလီၢ်သးမ့ၢ်နီၤ. အဃိဒီး မ့ၢ် order လီၤကလုၢ်ဖဲလဲၣ်ထံၣ်လဲၣ် ကီၢ်ခိၣ်မ့ၢ် order လီၤဒီး ပှၤတူၢ်သ့ ကီၢ်ခိၣ်မ့ၢ်အဲၣ်ဒိးတူၢ်လၢကစၢ်ဒီးတူၢ်သ့ အကအိၣ်ဒီးအခိးအခးသ့ၣ်န့ၣ်သ့ၣ် ဖးမုၢ်ဖးစိဝဲမ့ၢ်နီၤ အိၣ်လၢလဲၤတူၢ်န့ၣ်တသ့ဘၣ်. အဃိန့ၣ် ပှၤလၢတၢ်စိတၢ်ကမီၤအဒိၣ်ကတၢၢ်န့ၣ် မ့ၢ်ဒၣ်ကီၢ်ခိၣ်လၢအဝဲန့ၣ်ကဘၣ်သ့ၣ်ညါထွဲဒီးကဘၣ်သူဝဲဒၣ် ထၢၣ်သူသူတခါအံၤမ့ၢ်နီၤ. အန့ၣ်လၢပတဲဘၣ်န့ၣ်လိာ်သး ဘီန့ၣ် ယကက့ၤကဒါဝဲဒၣ်လၢတၢ်ဂီၤတဘ့ၣ်ကဒီး အိၣ်ဖျီၣ် ယတၢ်ဂီၤတဘ့ၣ် ခီဆိ အဝဲအံၤ ခဲခဲခါအံၤ ပကတဲဘၣ်ဃးလၢ nuclear power နီၤ ယကတဲရှဲဒိၣ်ထီၣ်ဝဲဒၣ်တစဲးဖိ ဘၣ်ယၤယတဲတဘျုးဘျီလံ ဘၣ်ဆၣ်လၢပှၤကညီတနီၤနီၤ အတနၢ်ပၢၢ်ဝဲဒံးဘၣ် တၢ်လၢယတဲဝဲဒၣ် nuclear န့ၣ် တၢ်လၢ nuclear န့ၣ် ပှၤကညီကိးယလဲၤကိးဘၣ်ဘၣ် nuclear န့ၣ် တၢ်စုတၢ်ဝဲၤလၢအစံၣ်အပျၢ်လၢအၢနနၢဘၣ်နသံ နမ့ၢ်တသံတဘျီဃီဘၣ်ဒီး အဝဲဒၣ် ဘၣ်တဲလၢအဘၣ်နၤတဂ့ၤနီၤ ထဲလၢအဒ်လဲၣ်ကလံၤကျါန့ၣ်န့ၣ် နနၢဘၣ်န့ၣ် နသံ နမ့ၢ်တသံတဘျီဃီဘၣ်န့ၣ် နကဘၣ် cancer နကသံ ခံသီသၢသီနကသံ နကဆိးက့လီၤထုးလီၤ နကသံတၢ်တၢ်လီၤ ပှၤလၢမ့ၢ်နၢဘၣ် nuclear သဟီၣ်သ့ၣ်တဖၣ်အံၤ ဒီးအသဟီၣ်ဆူၣ်မးဒီးတၢ်ထုးထီၣ်အဝဲဒၣ်လၢလၢၢ်တခါ လၢၢ်တခါလၢပကိးဝဲဒၣ်လၢ အဝဲဒၣ် uranium တၢ်လၢ uranium န့ၣ် အတအိၣ်ဝဲဒၣ်လၢကီၢ်ကိးဘ့ၣ်ဒဲးဘၣ် ကီၢ်လၢအဝဲအိၣ်ဝဲဒၣ်လၢလၢၢ် uranium တခါန့ၣ် အဝဲသ့ၣ်လဲၤခူၣ်ဝဲဒၣ် ပှဲၤဝဲဒၣ်ဖီဝဲဒၣ်ဒီးအသဟီၣ်လၢအအၢန့ၣ် ဒုးကဲထီၣ်ဝဲဒၣ် nuclear အသဟီၣ် ဒုးကဲထီၣ် nuclear စုကဝဲၤ ဒီးအသဟီၣ်လၢအစၢ်ဒ်သိးပတဲလၢအအ့ၣ်အဆံၣ် လၢအတဘၣ်ယိၣ် ကဲထီၣ်တၢ်စုတၢ်ပျၢ်ဒိၣ်ဒိၣ်မုၢ်ဘၣ်န့ၣ် ပှၤလဲၤကဲဒုး ပှၤလဲၤဒုးကဲထီၣ်ဒီးလၢအဝဲဒၣ် technical weapons လၢအတမ့ၢ်ဝဲဒၣ် nuclear ဘၣ် ဘၣ်ဆၣ်သနာ်က့ အကဲဝဲဒၣ်တၢ်စုတၢ်ဝဲၤလၢအိၣ်ဒီးအစုၣ်တကလုာ်စ့ၢ်ကီးန့ၣ်လီၤ. ပတဲဒၣ်အစုၣ်တကလုာ်န့ၣ်လီၤ. ခီပညီအစုၣ်တကလုာ်ဒီး နမ့ၢ်နၢဘၣ်ဒီး နကကဲတၢ်ဆါစ့ၢ်ကီးလီၤ. နာ်က့တမ့ၢ်ဒ်သိးလၢ nuclear အသဟီၣ်ပတီၢ်ဘၣ်. Nuclear သဟီၣ်ပတီၢ်ဘၣ်ဒီးလၢအဂ့ၤအဆူၣ်တရၢန့ၣ်ဟီဒုန့ၣ် ပှၤလဲၤဒုးကဲထီၣ်လၢ nuclear စုကဝဲၤလၢကၠီလံ လၢအအ့ၣ်အဆံၣ်အပိၢ်အစၢ်လၢန့ၣ် ပှၤဒုးကဲထီၣ်ဝဲဒၣ်တၢ်စုတၢ်ဝဲၤလၢအိၣ်ဒီးအစုၣ်အပျၢ်လၢ မုၢ်ဆ့ၣ်မုၢ်ဂီၤယိယိယကန့ၣ်မ့ၢ်နီၤ. ဒီးအတအိၣ်ဒီးကီၢ်ကိးဘ့ၣ်ဒဲးဘၣ် ဒ်သိးပတဲန့ၣ် အဝဲန့ၣ်ပတဲဒၣ်လၢ nuclear စုကဝဲၤ ဒီးကအိၣ်ဝဲဒၣ်ဒီးပှၤတ့ထီၣ်ဝဲဒၣ်အလီၢ်ကျဲ အကစၢ် အလီၢ်ဒၣ်ဝဲ လၢပတဲခဲခဲအံၤတခါန့ၣ် ပကတဲဝဲဒၣ်လၢ nuclear power plant တၢ်လၢ nuclear power plant န့ၣ် အကဲဝဲဒၣ် industry ဟါ factory ဟါ အကဲဝဲဒၣ် စဲးဖီကဟၣ်တၢ်လီၢ်တၢ်ကျဲလၢ ဘၣ်တၢ်သူအီၤလၢ nuclear အသဟီၣ် အတမ့ၢ် nuclear စုကဝဲၤဘၣ်နီၤ ပဘၣ်နၢ်ပၢၢ် ခီဖျိသးလၢထံကီၢ်တနီၤနီၤန့ၣ် ထံကီၢ်လၢအလဲၤထီၣ်လဲၤထီတနီၤနီၤန့ၣ် အဝဲသ့ၣ် တနီၤနီၤသူဝဲဒၣ် hydro မ့ၢ်ဧါ သူဝဲဒၣ်ကလံၤလၢကန့ၢ်ဝဲဒၣ် လီမ့ၣ်အူသဟီၣ်လၢကပျဲဝဲဒၣ်လၢအခူပူၤဝ့ၢ်ပူၤ ထံကီၢ်တနီၤနီၤကသူဝဲဒၣ်လၢ အယဲၢ်ထံ ထံတမၢၢ် ဒုးတရံးဝဲဒၣ် ထံဒ်သိးအထံအကီၢ်ကန့ၢ်ဘၣ်ဝဲဒၣ်လီမ့ၣ်အူ မ့ၢ်ဧါ. မ့မ့ၢ်လၢအကနိမူၣ်စဲးဒုးနိတပ့ၢ်ဘၣ်တၢ်တခါန့ၣ် တၢ်ကီၢ်ဒီတဘ့ၣ်ဘၣ်ရၢ 24 hour နီၤ. ဒီးကီၢ်တနီၤနီၤဟီဒ်န့ၣ် သူဝဲဒၣ် nuclear အသဟီၣ် ဒ်သိးလၢကဒုးန့ၢ်ဝဲဒၣ် လီမ့ၣ်အူသဟီၣ်လၢ ဟီၣ်ခိၣ်ဝဲၤလဲၤထံကီၢ်ဒီတဘ့ၣ် ကဒိးန့ၢ်ဘၣ်ဝဲဒၣ် electricity လီမ့ၣ်အူသဟီၣ်လၢကသူကစွဲဝဲဒၣ်အဂီၢ်န့ၣ် ကဘၣ်သူဝဲဒၣ် nuclear အသဟီၣ် ကကန့ၣ်မ့ၢ်နီၤ. ဒီးအဃိသတးသူဝဲဒၣ် nuclear သဟီၣ်အဃိန့ၣ် ကအိၣ်ဝဲဒၣ်ဒီး အတၢ်ရဲၣ်တၢ်ကျဲၤ အသပၢၤ အ radiator ဘၣ်အ cooling system တခါတခါခါဒီးဝဲလၢစဲအ့ၣ် အတၢ်ဖံးတၢ်မၤအကျိာ်န့ၣ်မ့ၢ်နီၤ ကအိၣ်ဝဲဒၣ် ဒီးလၢ Ukraine အကီၢ်ပူၤန့ၣ် ပမ့ၢ်က့ၤကွၢ်ဝဲဒၣ်ဖဲဖဲန့ၣ်နီၤ nuclear power plant န့ၣ်အိၣ်ဝဲဒၣ် တၢ ခံ သၢ လွံၢ် အအိၣ်ဝဲဒၣ်ယဲၢ်ဖျၢၣ်, ယဲၢ်ဖျၢၣ်လၢပကိးဝဲဒၣ် Chernobyl တဖျၢၣ်န့ၣ် လၢအဘျိဘျိတဖျၢၣ်န့ၣ် အပံးလံ, အပံးဝဲဒၣ်ဖဲ1986 ဒ်သိးယတဲန့ၣ် ပက38 နံၣ်, ခီဖျိသးအပိၢ်ထီၣ်မ့ၢ်နီၤ ပိၢ်ထီၣ် ခဲဒၣ် accident န့ၣ် တၢ်တသူအီၤလၢၤဘၣ်, အဝဲအံၤတဖျၢၣ် ဖဲအကိးဝဲဒၣ်ဖဲတဖျၢၣ် ဖဲတဖျၢၣ် ဘၣ်ဒီးလၢ South Korea, South Ukraine တဖျၢၣ် ဒီးလၢ Zaporizhzhia တဖျၢၣ်, လၢပတဲညီနုၢ်အဂ့ၢ်န့ၣ် Zaporizhzhia န့ၣ် တၢ်တဖျၢၣ်အံၤ အဝဲသပၢၤအိၣ်ဝဲဒၣ်ဃုဖျၢၣ်, အ radiator ဖးဒိၣ်ခါအံၤမ့ၢ်နီၤ, အိၣ်ဝဲဒၣ်ဃုဖျၢၣ်လံခါန့ၣ် အိၣ်ဝဲဒၣ် လွံၢ်ဖျၢၣ် ခံဖျၢၣ် န့ၣ်မ့ၢ်နီၤ, လၢပတဲဝဲဒၣ် Zaporizhzhia န့ၣ် အကဲတၢ်တဖျၢၣ်အံၤ, မ့ၢ်ဝဲဒၣ်အဒိၣ်ကတၢၢ်လၢ Europe ကီၢ်ဒီတဘ့ၣ် ဆၢသးအီၣ်ဘၣ်ဝဲဒၣ် Zaporizhzhia တဖျၢၣ်အံၤ ဒီးမ့ၢ်ဝဲဒၣ် အဝဲအဒိၣ်ကတၢၢ်လၢဟီၣ်ခိၣ်ချၢဒီတဖျၢၣ်န့ၣ် ခွံဖျၢၣ်တဖျၢၣ်, ခွံဖျၢၣ်တဖျၢၣ်နီၤ, အဃိသတးဒီး နာ်က့ခဲကဲဒ်ဘၣ်တၢ်သ့န့ၢ်အီၤလၢ ခဲခဲအံၤဒ်ဘၣ်တၢ်သ့ကွံာ်အီၤလၢ Russia, Russia ဟဲဟံးဝဲဒၣ်ကီၢ်ရ့ၣ်တၢခံသၢလွံၢ် တၢ်လွံၢ်ဘ့ၣ်အံၤ ဒီးသ့န့ၢ်ဝဲဒၣ် Zaporizhzhia nuclear power plant တဖျၢၣ်အံၤ Ukraine မၤဟူးသးတဘူၣ်ဘၣ်, အဝဲအိၣ်အိၣ်ခး Ukraine, Ukraine ခးဃီၤတဘူၣ်ဘၣ်, ဘၣ်ယိၣ်လၢကလဲၤဘၣ်ဝဲဒၣ် radiator သ့ၣ်တဖၣ်အံၤ မ့ၢ်ဧါ, တၢ်ဘၣ်ယိၣ်အိၣ်, ဒီးလၢပတဲဝဲဒၣ် Kursk nuclear power plant လၢ Russia တၢ်န့ၣ် အိၣ်ဝဲဒၣ်လိၤလိၤဖဲတၢ်တတီၤအံၤ, ဘၣ်မနုၤအဃိလဲၣ် အဝဲဖဲဖဲအံၤဒ်န့ၣ် ထံၣ်ဝဲဒၣ် Ukraine ကီၢ်ဆၢ တၢ်ဒုးအမၤသးလၢ Kursk area န့ၣ် ဖဲတၢ်တပၣ်အံၤ, အဃိန့ၣ်ဒီး အဝဲဖဲတၢ်တပၣ်အံၤလီၤ အဝဲဒၣ် Ukraine, sorry, Russia အ Kursk nuclear power plant န့ၣ် လၢအဒုးအိၣ်ထီၣ်ဝဲဒၣ်လီမ့ၣ်အူသဟီၣ် အသူဝဲဒၣ် nuclear အသဟီၣ်န့ၣ် အိၣ်ဝဲဒၣ်ဖဲတၢ်တတီၤအံၤ, ဒီးမ့ၢ်ဝဲဒၣ်အဒိၣ်ကတၢၢ်လၢ Russia အကီၢ်ပူၤ ကဲန့ၣ်ဟီ, အဃိန့ၣ်တၢ်ဘၣ်ယိၣ်ခဲခဲန့ၣ် အိၣ်ဝဲဒၣ်လၢ UN သ့ၣ် IAEA သ့ၣ် ဘၣ်ဃးလၢ nuclear တမ့ၢ်ဒၣ်ကယဲၢ် nuclear အစုကဝဲၤဘၣ်ဆၣ်သနာ်က့န့ၣ် အဝဲသ့ၣ်အ radiator သ့ၣ်တဖၣ်န့ၣ် အိၣ်ဝဲဒၣ်ဒီး nuclear သဟီၣ်, နမ့ၢ်လဲၤခးမ့ၢ်ပိၢ်ထီၣ်န့ၣ်န့ၣ် နကနၢဘၣ် တၢ်တပၣ်အံၤယၤခံပၣ်သၢပၣ်ကလံၤကျါန့ၣ် ပှၤလၢနၢဘၣ်န့ၣ် တပူၤဖျဲးနီတဂၤဘၣ်. အဃိန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မးန့ၣ်လီၤ. မ့ၢ်ပိၢ်ထီၣ်ဒ်သိးလၢ Chernobyl အစိၤန့ၣ် ဒီး Chernobyl န့ၣ် ဒ်သိးပတဲန့ၣ် close to ခဲခဲအံၤလီၤ. တၢ်သူအီၤတသ့လၢၤဘၣ် ပိၢ်ဖးလံဒီး ပှၤအိၣ်လၢ ပှၤတအိၣ်ဘူးလၢကပိာ်ကပၤစ့ၢ်ကီးဘၣ်. ဒီးဖဲ Chernobyl ပိၢ်ဖးအံၤတဲမဟါကအုန့ၣ် တနံၤဃီန့ၣ် ပှၤသံဝဲဒၣ်ပှၤမၤတၢ်ဖိန့ၣ် ဘၣ်ဃုာ်ဒီး ပှၤလဲၤမၤပံာ်မ့ၣ်အူ firefighter န့ၣ် အဂၤ30, ဒီးလၢလီၢ်ခံတနွံခံနွံတလါခံလါန့ၣ် ပှၤသံတွံၢ်လဲၤအသးန့ၣ် အိၣ်ဒံးခီဖျိလၢပှၤနၢဘၣ်ဝဲဒၣ် nuclear သဟီၣ်ဖဲ တၢ်ပိာ်တၢ်ကပၤန့ၣ် တုၤလၢမုၢ်မဆါနံၤညါန့ၣ် တၢ်လီၢ်သ့ၣ်တဖၣ်န့ၣ် ကဲထီၣ်ဒ်သိးလၢတၢ်မုၢ်ဃၢ်ဝ့ၢ်လီၤ ပှၤတအိၣ်ဘၣ်နီၤ အဝဲတစံးဒိၣ်ဒိၣ်ဘၣ်. အဝဲဒၣ်တနံၣ်တဘျီနံၣ်တဘျီန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤဘၣ်လဲၤဆဲးကွၢ်ဝဲဒၣ် မ့ၢ်အသဟီၣ်အိၣ်ဒံးဝဲဒၣ်တုၤဖဲလဲၣ်ဖဲလဲၣ်ဖဲလဲၣ်မ့ၢ်နီၤ ပှၤလၢအမၤတၢ်လၢ nuclear အသဟီၣ်တၢ်ဖံးတၢ်မၤ safety သ့ၣ်တဖၣ်န့ၣ် လဲၤကွၢ်ဝဲဒၣ် ထီဘိတနံၣ်တဘျီနံၣ်တဘျီန့ၣ်လီၤ. အဝဲန့ၣ်လၢပတဲဘၣ်န့ၣ်လီၤသး အဃိသတးန့ၣ်ဒီး nuclear အ power plant ဧါ nuclear အစုကဝဲၤဧါန့ၣ် တမ့ၢ်တၢ်လၢအဂ့ၤနီတခါဘၣ်. အစုအၢဒိၣ်မးန့ၣ်လီၤ. တမူတကိးသ့ၣ် စုအၢဒိၣ်မးန့ၣ်လီၤ. အဝဲန့ၣ်တၢ်မၤသး ဒီးယတဲတဲ ယသးကတဲတၢ်တခါဒီး ယသးပ့ၤနီၣ်သး ဖဲဖဲအံၤန့ၣ် ပတဲဘၣ်ဃးဝဲဒၣ်လၢ nuclear power plant, nuclear အသဟီၣ်သ့ၣ်တဖၣ်န့ၣ်လီၤ. ဒီး nuclear ဒီးအစုအၢထဲလဲၣ်ထဲလဲၣ်ဒီး ယ explain က့ၤတဘၣ်က့ဘၣ် ဒီးယတဲက့ၤတသ့လၢၤဘၣ်. ယသ့ၣ်ညါလၢတၢ်ကစီၣ်ပာ်ဖျါဝဲဒၣ်ကကန့ၣ်လီၤ. အဃိန့ၣ်န့ၣ် တုၤလၢနမ့ၢ်နၢဘၣ်လံန့ၣ် အသဝံတစဲးဖိဒၣ်လဲာ်န့ၣ် နတပူၤဖျဲးလၢၤဘၣ်. နတသံခဲအံၤဘၣ် နတသံခဲကဘၣ်န့ၣ် နကသံတၢ်တၢ်လီၤ. အဝဲကအီၣ်နကကဲထီၣ်ပသိၣ်တၢ်ဆါ ကကဲထီၣ် cancer. အဃိန့ၣ် ပှၤကညီနီၤဘၣ်တနီၤဘျီဃီန့ၣ် လၢအနၢဘၣ်ဝဲန့ၣ် သံတဘျီဃီအိၣ် မ့ၢ်နၢဘၣ်အါတလၢန့ၣ် ဒီးလၢမ့ၢ်နၢဘၣ်က့ၤလၢလီၢ်ခံလၢကလံၤကျါတစဲးစဲးကျါန့ၣ်ဒီး ကဆိးက့ကယီကယီဒီး ကသံက့ၤလၢလီၢ်ခံဒီး ကအိၣ်ကဘၣ် cancer ဒီး ကအိၣ်ဝဲဒၣ်န့ၣ်လီၤ. အဝဲန့ၣ်လၢတၢ်မၤအသးနီၤ တမူတကိးသ့ၣ်. အဃိန့ၣ်ဒီး ခဲခဲအံၤဒီး ဒ်သိးပတဲန့ၣ်ဒီး Putin နာ်က့ဒီး ပှၤလဲၤထီၣ်ဝဲဒၣ်ဘူးထီၣ်လၢအဝဲ အ Kursk nuclear power plant န့ၣ် အကစၢ်န့ၣ်ကဘၣ်ယိၣ်ဒၣ်လံ. ဒီးအဝဲမၤပျံၤမၤဖုးဝဲဒၣ် Ukraine န့ၣ် လၢကျဲအဘိဘိ ဒီးသူအီၤဝဲဒၣ် Belarus လၢကမၤပျံၤစ့ၢ်ကီးဝဲဒၣ် Ukraine ဘၣ်ဆၣ်နာ်က့ Ukraine တဲဝဲဒၣ် ယတပျံၤဘၣ် ယတပျံၤ Belarus ဘၣ်နီၤ နဟဲဝဲနုာ်လီၤ ယကယါနၤကလီၤနီၤ ဒ်န့ၣ်အသိးလီၤ. ဒီးအဝဲနာ်က့ အ nuclear တခါန့ၣ်ဒုး Ukraine ထီၣ်သ့ဘၣ်ဖုးဝဲဒၣ်မ့ၢ်န့ၢ်ဒီး အဝဲန့ၣ်ဒီးလၢအဂီၢ်န့ၣ်ဒုး ကကဲထီၣ်ဝဲဒၣ် deal တခါအံၤလီၤနီၤ ကကဲထီၣ်ဝဲဒၣ် deal တခါလၢ Ukraine ကတဲဝဲဒၣ်လၢ နဟ့ၣ်က့ၤယၤ ယ nuclear power plant နဟ့ၣ်က့ၤယၤ ယတၢ်လီၢ်တၢ်ကျဲ ယကဟ့ၣ်က့ၤနၤ မ့ၢ်ယၤ ဘၣ်ဆၣ်သနာ်က့ဒီး Ukraine န့ၣ် အဝဲတၢ်ဘၣ်ယိၣ်လၢအဂီၢ်အိၣ်က့ၤ အဝဲပှၤမၤစၢၤအီၤတၢ်သ့ၣ်တဖၣ်န့ၣ်ဒုး စုကဝဲၤမ့ၢ်တဟဲလီၤပိာ်မၣ်ဘၣ်ဒုးတညီဘၣ်. ဒီးခဲခဲအံၤအဝဲ တၢ်လၢနကကွၢ်န့ၣ်လီၤသ့ဘၣ်တၢ်လီၢ်န့ၣ် နဘၣ်လဲၤလၢခီၣ်လီၤမ့ၢ်နီၤ. ဖဲသိးလၢတကခးအဂီၤကၢ်ဒီး နဘၣ်ခးကၠိလၢကျိဖးဒိၣ် ဒ်သိးပတဲ ဘၣ်ဟးကအုဟီၣ်ကဝီၤ တပတီၢ်ခံပတီၢ်လၢကွၢ်ကၠိဝဲဒၣ်လံကဘီယူၤအိၣ်တၢ်လီၢ်ဖဲန့ၣ် ပှၤဆီလီၤကျိဖးဒိၣ်ဖဲန့ၣ် ပှၤတဟ့ၣ်နၤခွဲးနခးတသ့ဘၣ်. အဒိပှၤမ့ၢ်ဟ့ၣ်ပှၤခွဲးန့ၣ် အတလိၣ်ဘၣ်လဲၤဝဲနုာ်လၢခီၣ်လဲၤသ့တၢ်လီၢ်ဘၣ် ခးဝဲဟးဂီၤန့ၣ် တဘျီဃီန့ၣ် ဟးဂီၤလီၤမ့ၢ်နီၤ ခးဝဲသ့လီၤ. အခးအဒုးတၢ်ဖျဲးယလီၤမ့ၢ် Ukraine န့ၣ် ဒီးခီဖျိသးလၢ ပှၤဟ့ၣ်အတုၤဖဲန့ၣ် လဲၤဖဲန့ၣ် ကလဲၤသ့ပှၤတၢ်လီၢ်ဂီၤဒီး ဘၣ်လဲၤဝဲနုာ်ဝဲလၢခီၣ် ဒီးမ့ၢ်သ့တၢ်လီၢ်ဒီးဘၣ်လဲၤလၢခီၣ်လီၤ. ဒီးလၢခဲခဲအံၤန့ၣ် Kursk Oblast လၢအမ့ၢ်ဝဲဒၣ် Ukraine ဝဲနုာ်လီၤဝဲဒၣ် Kursk တၢ်ဒုးတၢ်လီၢ် area န့ၣ် Ukraine ဆ့ၣ်နီၤဝဲဒၣ်လံ ဒီးတဲဝဲဒၣ်လၢသးတဟးထီၣ်လၢၤဘၣ်. ဒီးအခီၣ်ထံးဒီးတဲဝဲဒၣ်လၢသးတလဲၤသ့ဘၣ် မၤလၤမၤက့ၤက့ၤတဲဝဲဒၣ်လၢ သးတဂုာ်ခံဘၣ် သးတဟးထီၣ်လၢၤဘၣ် သးကအိၣ်ဖဲန့ၣ်လီၤ. ကအိၣ်ဝဲဒၣ်တုၤဝဲဒၣ်လၢ တၢ်မုာ်တၢ်ခုၣ်တစု တၢ်ဒုးဝံၤတစု တသ့ၣ်ညါဘၣ်မ့ၢ်နီၤ. ဒီးမ့ၢ်ဘၣ်ဃးလၢစီၤနီၢ်ခိၣ်အီၤဒီး မ့ၢ်ကဲထီၣ်သးသ့သ့အီၤဒီး Putin အီၤဒီးတဲဝဲဒၣ်လၢ door close လံဒီး အဝဲဟဲမၤပျံၤမၤဖုးပှၤလၢအ nuclear န့ၣ်လီၤ. နမ့ၢ်ကီး nuclear Russia တၢ်အိၣ်ယဲၢ်ကထိဘျဲၣ် အမဲရကၤအိၣ်စှၤတစဲးဖိ နမ့ၢ်က့ၤဆိကမိၣ်က့ၤ ဟီၣ်ခိၣ်ချၢတဖျၢၣ်အံၤ နမ့ၢ်သးခးတပှၢ်တၢ်တလိၣ် nuclear ဖျၢၣ်လွံၢ်ကထိယဲၢ်ကထိဘၣ်နီၤ. ပတဲဒၣ်ဒိ အဝဲဒၣ် အမဲရကၤပျၢ်လီၤနီၣ်တကယၤ Russia ပျၢ်လီၤနီၣ်တကယၤန့ၣ် နအိၣ်ဘၣ်တသ့လၢၤဘၣ် ဟီၣ်ခိၣ်ဖျၢၣ်အပူၤအံၤန့ၣ် နအိၣ်ဘၣ်တသ့လၢၤဘၣ် ပျၢ်ကၠိဘၣ်မုၢ်ဃီလၢနဒိၣ်အိၣ်လၢမုၢ်ထီၣ် ဒိၣ်မုၢ်နုာ်မ့ၢ်ယၤခးကၠိလီၤသးန့ၣ်န့ၣ် ဒီးအဝဲအလီၤတဲာ်အလီၢ်ဒီးအသုဝံကဒံဝ့ၢ်ဒံဝီၤန့ၣ် အနံၣ်န့ၣ် generation ဘၣ်တဘျုး generation ညါ အဝဲန့ၣ်န့ၣ်လၢ ပဘၣ်သ့ၣ်ညါပာ်သူၣ်ပာ်သးစ့ၢ်ကီး သနာ်က့န့ၣ် မ့ၢ်အကဲထီၣ်သးသ့ယၤန့ၣ် နဘၣ်က့ၤကွၢ်က့ၤ တၢ်လၢ Russia န့ၣ် communist လီၤ. တၢ်လၢ communist အဝဲအ mood, communist အ mindset သ့ၣ်တဖၣ်န့ၣ်ဒီး တၢ်ပာ်သူၣ်ပာ်သးလုၢ်လၢ်သကဲးပဝးန့ၣ် အတဒ်သိး democracy ဘၣ် အဝဲထီဒါလိာ်သး ဆဲးစ့လီၤသးလီၤမ့ၢ်နီၤ. အဃိသတးန့ၣ်ဒီး တဘျီတခီၣ် ပှၤတနီၤနီၤ ပမ့ၢ်ဆိကမိၣ်လၢပှၤဖိသၣ်တၢ်ဆိကမိၣ်န့ၣ်ဒီး အမဲရကၤပျံၤတၢ်ဟီ မ့ၢ် NATO ပျံၤတၢ်ဟီ အနီၢ်ကီၢ်န့ၣ် Russia န့ၣ် အပျံၤ NATO အပျံၤအမဲရကၤတၢ်ဟီ အတပျံၤတၢ်ဘၣ်တခါလီၤလၢအဝဲန့ၣ် အမၤပျံၤပှၤညီလၢအ nuclear န့ၣ်လီၤ. ဒီးပှၤဝဲန့ၣ်ပှၤ nuclear အိၣ်က့ၤ ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်နီၤ တၢ်လၢ democracy အသနူ ထံကီၢ်သ့ၣ်တဖၣ်န့ၣ် တမၤကြီတၢ်ဘၣ် တမ့ၢ်ပှၤလၢ အသူၣ်အၢသးသီထဲန့ၣ်ညါလၢ ယၤတတံၤမၤတတံၤ အတဒ်သိးလၢ communist ဘၣ် communist သ့ၣ်တဖၣ်န့ၣ်န့ၣ် နၢ်တပၢၢ်ဘၣ်နီၤ အဲၣ်ဒိးဒိၣ်စိလီၤ. ခဲခဲအံၤန့ၣ် Russia န့ၣ် အဲၣ်ဒိးဟဲက့ၤကၠီၤကဒါဝဲဒၣ် Soviet တဲဝဲလၢပူၤကွံာ်တဘျုးဘျီလံနီၤ. ဒီးတၢ်လၢ Russia အဝဲသ့ၣ်ပကတဲလဲၣ် အတၢ်ထံၣ်သံအယူၤအဆၣ်အိၣ်ဝဲဒၣ်တခါ ဖဲလၢ Soviet လီၤပှီၤဝံၤအလီၢ်ခံ ကီၢ် 15 ဘ့ၣ် ပှၤဝဲပှၤလီၤဖးပှၤလဲၤလံဘ့ၣ်ဧါ တၢ်ဘၣ်ပှၤညီမုာ်လံ. လၢ Russia န့ၣ်န့ၣ် တထံၣ်လီၢ်လီၢ်လၢ်လၢ နၤန့ၣ်လၢညါန့ၣ် နကဲ Soviet နကဲ နဘၣ်ထွဲဘၣ်ဃးဒီး Soviet နတဖုဃီဒီးယၤ မ့ၢ်ယၤ နၤန့ၣ်န့ၣ် နကဲအံၤကဲနုၤအဃိန့ၣ် ခဲခဲမး တဟ့ၣ်ခွဲးဘၣ် ဘၣ်နကီၢ်န့ၣ်လၢညါန့ၣ် အိၣ်ဝဲဒၣ်လၢ Soviet အကီၢ်ပူၤ နကွၢ်လၢ Ukraine ခဲခဲအံၤ သမူသကိးသ့ၣ် နကွၢ်လၢ Ukraine ခဲ တထံၣ်လီၢ်လီၢ်လီၤလၢ ယပှၤအိၣ်ဖဲန့ၣ် ယပှၤ Russia အိၣ်လၢနကီၢ်ပူၤန့ၣ် တဲ Russia ကျိာ်န့ၣ် နကူၣ်သံအီၤ နကူၣ်ဆါအီၤ နအီၣ်ဒိဝဲဒၣ် တဲဝဲဒၣ် Ukraine န့ၣ်လၢ neo-Nazi လီၤဝဲ Nazi Hitler လၢ အဲၣ်ဒိး genocide ဝဲဒၣ်သးပှၢ်နီၤ Ukraine တဲဝဲသးတမၤဘၣ်နီၤ. အဃိန့ၣ် Russia တဒူၣ်န့ၣ် နာ်က့ဒီး အအိၣ်လၢပှၤကီၢ်ပူၤဒီး အိၣ်မ့ၢ်တမုာ်ဝဲဒၣ်က့ၤအိၣ်ဝဲလၢ Russia ကီၢ် နာ်က့ပှၤနီၣ်ဂံၢ်ဖးအါညါ ပတဲဝဲဒၣ်လၢမုၢ်ထီၣ်ကီၢ်ရ့ၣ်လွံၢ်ဘ့ၣ်န့ၣ် Russia အိၣ်ဒီဒူၣ်လီၤ ပှၤ Russia သွံၣ် Russia ကတိၤ Russia ကျိာ်ဒီး အဝဲသ့ၣ်န့ၣ် အဲၣ်ဒိးဝဲဒၣ်လၢ Putin ကဘၣ်ပၢအီၤန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ပြဿနာသ့ၣ်တဖၣ်န့ၣ် ဘၣ်ဃးလၢဟီၣ်ခိၣ်ကပံာ် ဟီၣ်ခိၣ်ဂီၤဒီးတၢ်စံၣ်စိၤန့ၣ် Putin န့ၣ် တဲဝဲဒၣ်ထီဘိလီၤ. Ukraine တမၤကဲန့ၣ်တသ့ဘၣ်. ဒီး သ့ၣ်နီၣ်ထီၣ်က့ၤလၢအပူၤကွံာ် ယတဲဝဲဒၣ် ဖဲလၢတၢ်ဒုးခံဘျီတဘျီဝံၤအလီၢ်ခံန့ၣ် Russia န့ၣ် အမၤတၢ်အၢၣ်လီၤဒီး Ukraine တမ့ၢ်ဘၣ် ဖဲလၢ Soviet လီၤပှီၤဝံၤအလီၢ်ခံန့ၣ် နၤလဲၤယၤလဲၤမ့ၢ်ဧါ သဲးဖးတက့တက့က့ 15 က့ Ukraine နာ်က့န့ၣ်လွဲၢ် ဟးထီၣ်လဲၤဝဲဒၣ်လၢ democracy ကျဲသနူ ထံကီၢ်သ့ၣ်တဖၣ်န့ၣ် လဲၤကွၢ်ထီၣ်တကိးဝဲဒၣ်မ့ၢ်လၢ Europe လၢအမဲရကၤလီၤ. ဒီးဖဲဖဲန့ၣ်န့ၣ် အဝဲဒၣ် အပူၤကွံာ်န့ၣ် Belarus ဒီး Ukraine န့ၣ် အဝဲသ့ၣ်အ nuclear အိၣ်နီၤ nuclear စံးတၢ်န့ၣ် ပတဲလၢ nuclear အခိၣ်သၣ်ဃံ nuclear စုကဝဲၤနီၤ တမ့ၢ်လၢ nuclear လီၤသဟီၣ်တမ့ၢ်ဘၣ်နီၤ nuclear power plant တမ့ၢ်ဘၣ် nuclear အခိၣ်သၣ်ဃံတၢ်စုတၢ်ကဝဲၤန့ၣ် အတၢ်အိၣ် Belarus အတၢ်အိၣ် အဝဲဒၣ် Ukraine အတၢ်အိၣ် ဘၣ်ဆၣ်သနာ်က့န့ၣ် ဖဲလၢအဝဲသ့ၣ်န့ၣ် ခွဲးထုးလီၤဖးဝဲဒၣ်လၢ Soviet ဝံၤအလီၢ်ခံန့ၣ် Putin တဲဝဲဒၣ် Belarus ဒီး Ukraine န့ၣ်လၢ ဟ့ၣ်လီၤယၤ အတအဲၣ်ဒိးဝဲဒၣ်လၢ Belarus မ့ၢ် Ukraine မ့ၢ်န့ၣ် ကအိၣ်ဝဲ ဘၣ်မနုၤဃိလဲၣ် လၢန့ၣ် Russia န့ၣ် အခိၣ်နူာ်ဂ့ၤမးနီၤ လၢန့ၣ်န့ၣ် လၢကၠိဝဲန့ၣ်န့ၣ် လၢဆၢကတီၢ်ဖဲန့ၣ်လံ အသ့ၣ်ညါဝဲ အဃိန့ၣ် အဝဲသဂၢၢ်ဆိဝဲဒၣ် အတဲဝဲဒၣ်လၢဟ့ၣ်လီၤယၤ ဟ့ၣ်လီၤက့ၤဝဲဒၣ် nuclear ခိၣ်သၣ်ဃံသ့ၣ်တဖၣ်န့ၣ် ခဲလၢာ် စုကဝဲၤသ့ၣ်တဖၣ်န့ၣ်လၢ Russia ခဲလၢာ် Belarus မ့ၢ် Ukraine မ့ၢ်ဂ့ၤ ဒီးကွၢ်ဖဲန့ၣ်ဘၣ်သးလဲၤလဲၤ ယတမၤတံာ်တာ်တၢ်ဘၣ်နီၤ နဟ့ၣ်လီၤယၤဝံၤန့ၣ် နမိၣ်သးလဲၤလဲၤဖဲလဲၣ်လဲၤလဲၤ အဝဲဖဲန့ၣ်ဆၢကတီၢ်န့ၣ် အဝဲမၤတၢ်အၢၣ်လီၤဒီး Ukraine ဒီး Belarus, Belarus ဟ့ၣ်လီၤဝဲဒၣ်စုကဝဲၤခဲလၢာ်ခဲဆ့ လၢ Soviet အစိၤန့ၣ် ခီပညီ အဝဲဒၣ်လၢ Soviet အစိၤန့ၣ်န့ၣ် Ukraine အိၣ်ဝဲဒၣ်ဒီး nuclear စုကဝဲၤ, Belarus အိၣ်ဝဲဒၣ် nuclear စုကဝဲၤ, Soviet လီၤပှီၢ်ဝံၤဘျီဒ်န့ၣ် Russia ဃ့ဝဲဒၣ်လၢ Ukraine ဟ့ၣ်လီၤယၤခဲလၢာ်, Belarus ဟ့ၣ်လီၤယၤခဲလၢာ်, နသုကလဲၤဖဲလဲၣ်လဲၤလဲၤဘၣ် ဘၣ်ဃူဘၣ်ဃးယၤဘၣ်နီၤ, အဝဲသ့ၣ်မၤတၢ်အၢၣ်လီၤကဲန့ၣ် ဘၣ်ဆၣ်န့ၣ်မၤသးကလီၤ ဖဲလၢ Ukraine တဆိကမိၣ်ယဲန့ၣ်မ့ၢ်ဧါ, Ukraine တဆိကမိၣ်ယဲန့ၣ်ဒီး ကယီမ့ၢ် Soviet ပာ်ဃာ်န့ၢ်အီၤ Soviet အစိၤအဝဲစုကဝဲၤအိၣ်ဝဲဒၣ်လၢ nuclear န့ၣ် ဟ့ၣ်လီၤဝဲဒၣ် Russia ခဲလၢာ်, Belarus န့ၣ်ဟ့ၣ်လီၤခဲလၢာ် တၢ်အိၣ်နီတမံၤလၢၤဘၣ်, nuclear စုကဝဲၤအိၣ်နီတမံၤလၢၤဘၣ်, ဒီးမၤသးကလီၤ လၢလီၢ်ခံဖဲ2013န့ၣ် အဝဲဒၣ်2013န့ၣ် Russia ဝဲနုာ်လီၤခးဝဲဒၣ် Ukraine အကီၢ် Crimea တက့ၢ်န့ၣ် Crimea တက့ၢ်န့ၣ်ဒီး သ့န့ၢ်ဝဲဒၣ်ဖဲန့ၣ်လၢကၠီ, အန့ၣ်ဟီဒုးလၢအဝဲအၢၣ်လီၤပှၤညီလၢအတမၤဆိပှၤညီဘၣ်ကွၢ်လၢ အဝဲန့ၣ်က့ၤစးထီၣ်လူၢ်ဝဲဒၣ်ပှၤ က့ၤစးထီၣ်ဟံးကဒါဝဲဒၣ် Ukraine အကီၢ်န့ၣ် လၢ Crimea တက့ၢ်န့ၣ် ဖဲစးထီၣ်ဝဲဒၣ်ဖဲ2014န့ၣ်နီၤ မ့ၢ်တကိးဒီး 13, 13, 14 ဖဲန့ၣ်မ့ၢ်နီၤ, ဖဲန့ၣ် ဒီး မၤကလဲၣ်, အဝဲ နဆိကမိၣ်သးလၢဝံၤလံဧါနီၤ Ukraine န့ၣ်န့ၣ် သးတမံဘၣ် လၢ Russia က့ၤဟံး ဘၣ်မနုၤဃိလဲၣ် Russia တဝဲလၢညါဒီး အကဲဝဲဒၣ် လၢညါန့ၣ် Crimea န့ၣ် အကဲဝဲဒၣ်ယတၢ်မ့ၢ်နီၤ, Russia တဝဲဒၣ် လၢ Soviet အစိၤန့ၣ် အဝဲဒၣ် Crimea န့ၣ် ကဲဝဲဒၣ် Russia အတၢ် ကဲ Soviet အတၢ်, ဘၣ်ဆၣ်သနာ်က့ လၢလီၢ်ခံန့ၣ် Crimea န့ၣ် အဝဲဒၣ်ဘၣ်တၢ်ဟ့ၣ်လီၤအီၤလၢ ကစီၤပၤတဂၤလၢ သးပ့ၤနီၣ်အမံၤတစဲးလၢ Soviet အစိၤန့ၣ် ဟ့ၣ်လီၤဝဲဒၣ်လၢ Ukraine Crimea န့ၣ် ကဲ Ukraine တၢ်လီၢ်ဒီး တၢ်ပာ်ပနီၣ်လီၤခိၣ်ချၢဒီဖျၢၣ်လၢ အမ့ၢ်ဝဲဒၣ် Ukraine အတၢ်လီၢ်, ဘၣ်ဆၣ်လၢလီၢ်ခံန့ၣ် Putin တဲဝဲဒၣ်လၢသးတၢ်လီၢ် Putin လဲၤဟံးဝဲဒၣ်ဖဲ 2013န့ၣ် 13, 14 ဖဲန့ၣ်နီၤ, ဘၣ်ဒီးတ့ထီၣ်တိၤ Kyiv လဲၤဃီၤလီၤ ပာ်ထီၣ်အကူဝ့ၢ် ပာ်ထီၣ်အခိၣ်အနၢ်တုၤမုၢ်မဆါတနံၤညါအံၤ, ဒီးမၤလဲၤမၤက့ၤ 13, 14 ဝံၤဒီး အိၣ်ဒီးပှဲၤနံၣ်လီၤ 2022 Ukraine 2022 Russia ဝဲနုာ်လီၤခးကဒီးဝဲဒၣ် Ukraine န့ၣ်လီၤ. ဒီးခဲနကအိၣ်ခိးဒီးဆူမဲာ်ညါပှဲၤနံၣ်လီၤ Russia ကဝဲနုာ်လီၤခးကဒီးမတၤလီၤ မ့ၢ်အိၣ်ခိးကွၢ်ဒံးမ့ၢ်ယၤ အဝဲန့ၣ်န့ၣ်တၢ်မၤသးမူတကိးသ့ၣ်နီၤ တၢ်လၢပဘၣ်နၢ်ပၢၢ် အဃိန့ၣ်န့ၣ် အဝဲဒၣ် တၢ်လၢ Russia အဝဲအတၢ်ပာ်သူၣ်ပာ်သးအ mindset န့ၣ် နာ်ဝဲဒၣ်လၢတၢ်ထံၣ်သံလၢ လၢညါန့ၣ်ယတၢ်လီၤ လၢညါန့ၣ်ဘၣ်ဃးဒီးယၤလီၤ ဒီးဟီၣ်ခိၣ်ဒ်န့ၣ်လၢညါကဲယတၢ်လီၤ အီနၤန့ၣ် နမ့ၢ်ဝဲဒၣ်ပှၤလၢညါန့ၣ် ဘၣ်ထွဲဘၣ်ဃးဒီး Soviet လီၤ မ့ၢ်ယၤ တၢ် history တၢ်စံၣ်စိၤသ့ၣ်ဂ့ၤ တၢ်နာ်သ့ၣ်ဂ့ၤ တၢ်စံၣ်စိၤတၢ်နာ်ဒီးဟီၣ်ခိၣ်ကပံာ်သ့ၣ်တဖၣ်န့ၣ် အဝဲထံၣ်သံဝဲဒၣ်ကန့ၣ်ထီဘိအဃိဒီး ခဲကဲန့ၣ် အဝဲဝဲနုာ်လီၤ ဖဲလၢအဝဲမၤတၢ်အၢၣ်လီၤဒီး Ukraine ဖဲလၢ Ukraine ဟ့ၣ်လီၤ nuclear တၢ်စုတၢ်ဝဲၤခဲလၢာ်ဝံၤဒီး အဝဲအၢၣ်လီၤဝဲလၢတမၤစူးဝဲလၢၤဘၣ်. ဒီး Ukraine ကလဲၤလၢ EU ဒီးတအဲၣ် Ukraine ကကဲ NATO တအဲၣ် တုၤဒၣ်လဲာ်လၢဝဲနုာ်လီၤခးဒၣ် Ukraine အဃိန့ၣ် အဝဲတတီဒီးတၢ်အၢၣ်လီၤဘၣ်. အဃိန့ၣ် ပှၤလၢအဘၣ်တူၢ်တၢ်ခဲဒီး Ukraine ဒီးလၢညါခါန့ၣ် Ukraine နာ်က့န့ၣ် အခိၣ်နူာ်ညါက့နီၤ အမ့ၢ်တဟ့ၣ်လီၤဝဲ nuclear စုကဝဲၤသ့ၣ်တဖၣ်န့ၣ် ဆူ Putin ဘၣ်ဒီးဝံၤလီၤနီၤ မ့ၢ်တဟ့ၣ်လီၤဝဲဆူ Russia ဘၣ်ဒီးဝံၤလီၤနီၤ အဝဲန့ၣ်ဒွးဝဲမ့ၢ်ကဲန့ၣ်တကဲန့ၣ်မ့ၢ်ယၤ ဟ့ၣ်လီၤခဲလၢာ် nuclear န့ၣ် တလီၤကီလၢၤဘၣ် အဝဲကလဲၤလၢ democracy ဒီးလဲၤလီၤ ဘၣ်ဆၣ်လၢခဲကဲဒီး Russia ယၤအီၤဒွးဘၣ်လီၤမ့ၢ်ယၤ အဝဲန့ၣ်လၢပဒုးသ့ၣ်နီၣ်လီၤက့ၤသးတကဲတမှဲမ့ၢ်နီၤ လၢတၢ်လဲၤက့ၤပရံးခိးနီၣ်သးတကဲတမှဲသ့ၣ်တဖၣ်န့ၣ်လီၤ. ဘၣ်ဃးဝဲဒၣ်တဟါညါအံၤ တၢ်ကစီၣ်လၢ Russia Ukraine တၢ်ဒုး ဒီး nuclear တၢ်ဂ့ၢ်တၢ်ကျိၤသ့ၣ်တဖၣ် ပဟဲက့ၤတဲန့ၢ်လိာ်သးနီၤ လၢအဝဲဒၣ်တဟါညါအံၤန့ၣ်လီၤ. ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲး လၢတဟါညါအံၤဒိကနၣ်ဝဲဒၣ်တၢ်ကစီၣ်ဒီး တၢ်ဘျုးဒိၣ်မးလၢသုကနၣ်တၢ်ဒီး subscribe မ့ၢ် subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒီးလိဖိသုသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုဒ်န့ၣ်လီၤ. ဟါလၢဂ့ၤ နၤလၢဂ့ၤ တၢ်ဘျုး.